အဃိန့ၣ် ဟါလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီး ဘၣ်တဲဒီးတၢ်လၢပျၢၤတဖျၢၣ်လီၤနီၤ. တၢ်လၢပျၢၤတဖျၢၣ်ဒီး အမံၤအသၣ်ဒီး အိၣ်ဝဲဒၣ်ဒ်လဲၣ်နီၤ, ယကိးန့ၢ်ဝဲဒၣ်အမံၤလၢ ဘၣ်ဃးဒီးလၢသ့ၣ်ခိၣ်ဖိမုၣ်နီၤ, သ့ၣ်ခိၣ်ဖိမုၣ်ဒီးဖိၣ်ဃဲနီၤ. အဝဲန့ၣ်တမ့ၢ်လၢ စီၤပၤဒီးဖိၣ်ဃဲလၢၤဘၣ်နီၤ, အကဲဝဲဒၣ်သ့ၣ်ခိၣ်ဖိမုၣ်ဒီးဖိၣ်ဃဲနီၤ, သ့ၣ်ခိၣ်ဖိမုၣ်ဒီးဖိၣ်ဃဲန့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးနီၤ, ဘၣ်မုာ်အတမုာ်အတသ့ၣ်ညါဘၣ်နီၤ. တဲဝဲဒၣ်လၢပျၢၤန့ၣ် တဲဝဲဒၣ်သ့ၣ်ခိၣ်အိၣ်ဝဲဒၣ်တဂၤနီၤ, သ့ၣ်ခိၣ်နကးလဲနီၤ, သ့ၣ်ခိၣ်နကးလဲ, သ့ၣ်ခိၣ်နကးလဲနီၤ, အဖိမုၣ်အိၣ်ဝဲဒၣ်တဂၤလီၤ. တဲဝဲဒၣ် အဖိမုၣ်တဂၤန့ၣ် အဲၣ်ဝဲဒၣ်ဂ့ၤမး တၢ်လၢသ့ၣ်ခိၣ်နကးလဲန့ၣ်နီၤ. အဖိမုၣ်တဂၤန့ၣ် အဲၣ်ဝဲဒၣ်ဂ့ၤမး, သးဝဲန့ၢ်ဝဲဒၣ်ဝဲဒုးဖျီဒုးတ့ဝဲဒၣ်အဖိမုၣ်တဂၤန့ၣ်, အဒုးတ့ဒုးဖျီဝဲဒၣ်အဖိမုၣ်တဂၤန့ၣ် အဝၤန့ၣ်လၢ ပှၤကညီလၢအတၢ်အိၣ်တၢ်ယၢၤယဲလီၤနီၤ. ဒ်သိးဝဲဒၣ်ဒီး ဒုးတ့ဒုးဖျီဝဲဒၣ်လၢ ပှၤကညီမ့ၢ်တၢ်မံၤမံၤဒီး ပှၤကညီတၢ်အိၣ်တၢ်ယၢၤဝဲဒ်သိးသိးလီၤနီၤ. မ့မ့ၢ်တၢ်မံၤမံၤဒီး ပှၤဒိဝဲလၢထးသ့ၣ်ဒ့ဒိၣ်လူၤလီၢ်လူၤလီၢ်, လူၤသ့ၣ်ဒ့ဆံးကါတဘျီဒၣ်နီၤ. ဒီးသ့ၣ်ဒ့ဒိၣ်လၢနဘၣ်လူၤဝဲလၢအဒိၣ်ဒ်သိးသိးနီၤ, ဝဲလူၤလၢသ့ၣ်ဒ့ဆံးလီၤဒီး ဝဲကါတဘျီဝဲယါနီၤ. ဒ်သိးဒီးစီၤပၤဝဲန့ၣ် ဒ်သိးဒီးပှၤဖှီၣ်ပှၤယာ်ဝဲဒီး ဝဲတအဲၣ်ဟ့ၣ်စီၤပၤဝဲလၢ သ့ၣ်ခိၣ်ဧါ, သ့ၣ်ခိၣ်ဝဲန့ၣ် ဘၣ်ဃးဒီးလၢပှၤဖှီၣ်ဖိယာ်ဖိဒီး ဝဲတမိၣ်သးန့ၢ်ဝဲလၢအမၤဘၣ်နီၤ. မိၣ်သးဝဲလၢပှၤဖံးသ့ ပှၤမၤသ့ လၢပှၤအိၣ်သ့အီၣ်သ့ ဒ်သိးလၢပှၤသ့ၣ်ခိၣ်ဒ်သိးသိးလီၤနီၤ. တဘျီန့ၣ် တုၤမ့ၢ်လၢ အဝဲတ့ဃုာ်ဖျီဃုာ်ဝဲဒၣ်ဝံၤလီၤဒီး တၢ်အဖိမုၣ်န့ၣ် သ့ၣ်ခိၣ်နကးလဲအဖိမုၣ်န့ၣ်နီၤ, တုၤမ့ၢ်လၢ အဝဲအိၣ်ဃုာ်အီၣ်ဃုာ်ဒီးအဝၤလီၤဒီး တၢ်လၢပှၤပိာ်မုၣ်ဒီးပိာ်ခွါဒီး အိၣ်ဃုာ်အီၣ်ဃုာ်ယံာ်ထီၣ်ယံာ်ထီၣ်လီၤဒီး ဒၢးဒီးနီၤ တၢ်ဒီမါဝၤ တုၤမ့ၢ်လၢအဝဲဒၢးလီၤဒီး တုၤမ့ၢ်လၢအဝဲဒၢးလီၤဒီး တၢ်အဝၤန့ၣ် ပှၢ်အဝၤန့ၣ် ဖဲအသီခါန့ၣ် တဲဝဲဒၣ်အတၢ်ကျိးအတၢ်ကျး ခုဖံးခုမၤက့ၤမးနီၤ. မ့ၢ်တၢ်တုၤလၢန့ၢ်ထီၣ်ဖိန့ၢ်ထီၣ်မါဘျီဒီး တၢ် အပှၤကညီမ့မ့ၢ်တၢ်မံၤမံၤ ဖဲအနီၢ်ပျဲၢ်ခါန့ၣ် အဝဲခုဖံးခုမၤအိၣ်တမံၤနီၤ. အဝဲန့ၢ်ထီၣ်မါလီၤဒီး တၢ်အဝဲကၢၣ်ထီၣ်နၤဧၢ, အဝဲဖံးတမုာ်အမၤတမုာ် အဟးအီသံးဟးဒိဖဲနၤ အဝဲဟးအီသံး အဝဲဟးဒိဖဲ မိၢ်တဲဒီးတကနၣ်လၢၤဘၣ်, အပၢ်တဲဒီးတကနၣ်လၢၤဘၣ်, မါတဲဒီးတကနၣ်လၢၤဘၣ်နီၤ. မါတဲဒီးတကနၣ်လၢၤဘၣ်, မါတခီသး အိၣ်ယံာ်ထီၣ်ဒီးဒၢးပှၢ်ထီၣ်, အိၣ်ယံာ်ထီၣ်ဒီးဒၢးပှၢ်ထီၣ်နၤ, အိၣ်ယံာ်ထီၣ်ဒီးဒၢးပှၢ်ထီၣ် အိၣ်ယံာ်ထီၣ်ဒၢးပှၢ်လီၤဒီး တပၢၢ်တုၤဝဲဒၣ်လၢအတၢ်န့ၣ်ခွံလါပှဲၤလီၤဒီး ပှၢ်မိၢ်ဒီးအပၢ်တဲအီၤ ဖိမုၣ်လဲၤအိၣ်ဖှိၣ်ဆံးလၢ ဘၣ်ဃးဒီးလၢတၢ်ဆါဟံၣ်နီၤ. တၢ်ဆၢကတီၢ်ဖဲန့ၣ် ဘၣ်ဒီးတၢ်ဆါဟံၣ်ဒီးအိၣ်တက့ၢ်နီၤ. အမိၢ်ခီဒုးလဲၤဒုးအိၣ်ဖျဲၣ်ဝဲလၢတၢ်ဆါဟံၣ်န့ၣ်, လဲၤဒုးအိၣ်ဖျဲၣ်လၢတၢ်ဆါဟံၣ်လီၤဒီးတၢ် အိၣ်ဖျဲၣ်ဝံၤလီၤဒီး အမိၢ်ဒီးအပၢ်န့ၣ် ဟးက့ၤဝဲဒၣ်န့ၣ် ပိာ်ဒီးပၢ်ဟးက့ၤလီၤဒီး မိၢ်ပၢ်န့ၣ် ဘၣ်က့ၤကွၢ်ထွဲလီၢ်ခံဒီး ဘၣ်ဖံးအီၣ်မၤအီၣ်က့ၤဝဲဒီး သ့ၣ်ခိၣ်ဘၣ်ဘီနာ်က့ အိၣ်ဒီးတၢ်ဖံးအီၣ်တၢ်မၤအီၣ်လီၤယလီၤနီၤ. ပှၢ်သ့ၣ်ခိၣ်နကးလဲဖိမုၣ်အီၤဒီး အိၣ်ဝဲလၢခံန့ၣ်ဒီး စံၣ်လီၤလၢတၢ်ဆါဟံၣ်လီၤဒီးတၢ် သ့ၣ်ခိၣ်နကးလဲအဖိမုၣ်န့ၣ် တဲဝဲဒၣ်ဘၣ်ဒီး တၢ်ဆၢကတီၢ်ဖဲန့ၣ်န့ၣ် အဝဲခိၣ်နူာ်န့ၣ် ဘၣ်ဒိက့ၤနီၤ, အဝၤအီၤဒီးတကျိးက့ၤဘၣ်နီၤ, ဒီးအဝၤဒီးတကွၢ်ထွဲက့ၤဘၣ်, အဝဲအိၣ်ဖှိၣ်ဆံးန့ၣ် ဘၣ်ဟဲဝဲဒၣ်လၢအမိၢ်သးပှၢ်ပၢ်သးပှၢ်န့ၣ်လီၤနီၤ. ဘၣ်ဟဲဝဲဒၣ်လၢအမိၢ်သးပှၢ်ပၢ်သးပှၢ် ဒီးအဝဲဆိကမိၣ်ဒၣ်န့ၣ် ဒ်သိးဒီး အသွံၣ်ဘီၣ်ထံဘီၣ်ယၤန့ၣ်ဒ်သိးဒီး အဝဲခိၣ်နူာ်န့ၣ် မိၣ်သးဟးဂီၤ မိၣ်သးဟးဂီၤဘၣ်သးကဲကဲနီၤ. အဝဲနီၢ်တၢ်ဒ်နီၢ်တၢ်တထံဆးတဒိၣ်ဘၣ်နီၤ. နီၢ်တၢ်တထံဆးတဒိၣ်ဘၣ်နီၤ, အဝဲဟးစံၣ်လီၤလီၤဒီးတၢ် အဝဲတနီၣ်ဘၣ်ကျဲလၢၤဘၣ် ဒ်သိးဒီး ဘၣ်နီၤ အိၣ်န့ၢ်န့ၣ် အိၣ်န့ၢ်လၢဝ့ၢ်ချၢယၤန့ၣ် ပှၤညီဒ်သိးဒီး တီသါညီတလဲၤကြီလၢဝ့ၢ်ပူၤဘၣ်ဒီး တယာ်တၢ်ခိၣ်တၢ်ဃံဒီးဘၣ်အါယဘၣ်နီၤ. တမ့ၢ်လၢအတၢ်သ့လံာ်ဒိၣ်လဲၢ်ထီယဘၣ်နီၤ ဘၣ်ဒီး သ့ဒ်သ့ဝဲလံာ်ကဲးမွဲာ်ယၤနီၤ. တၢ်ဝဲစံၣ်လီၤတၢ်ဆါဟံၣ်ဒီး ဝဲပျးထီၣ်ဝဲဒၣ်ကျဲတဘိဒီး တချုးလၢအမိၢ်ပၢ်လဲၤဖီၣ်ကၠိအီၤတယဘၣ်နီၤ. ပှၢ်ဝဲပာ်လီၤဝဲဒၣ်အဖိဒီး တဲဝဲဒၣ်ဖိခွါဧၢ, အိၣ်ခိးမိၢ်မိၢ်ဖဲတကၠိ, မိၢ်မိၢ်ဟီဒီးကလဲၤမိၣ်သးအီၣ်မ့ၤဒိၣ်မး, မိၢ်ကလဲၤအီၣ်ဝဲတၢ်လၢ ကိၣ်တယိာ်ဆဲထံဒီး နီၢ်ဝဲဖၢလီၤအဖိလၢစလါပူၤဒီးနီၤ. ဖၢလီၤအဖိလၢစလါပူၤလီၤဒီးတၢ် အမိၢ်န့ၣ်လဲၤ အီၣ်ဝဲတၢ်လၢကိၣ်နယိၤဆဲးန့ၣ်, အမိၢ်န့ၣ်အီၣ်တၢ်လၢကိၣ်နယိၤဆဲးန့ၣ် ဘၣ်နီၤ အီၣ်န့ၣ်ဘၣ်နီၤ ဖးအိၣ်ညီလၢ 2 နၣ်ရံၣ် 3 နၣ်ရံၣ်ညါနီၤ, အီၣ်ဒီးဘၣ်ဒီးဒ်သိးဒီးသးပ့ၤနီၣ်ဘၣ်ညီသးတကၠိ ဒ်သိးဒီးအဝဲခိၣ်နူာ်ဘၣ်ဒိဝဲဆိကမိၣ်တၢ်ဒ်သိးဒီးအဝၤန့ၣ် ကျိာ်တကျးဘၣ်န့ၣ်နီၤ မ့ၢ်တဟးအဲၣ်ဘၢအခီ သ့ၣ်ညါနီၤ ပှၤညီတနီၤနီၤန့ၣ် ဒ်သိးဒီး အမ့ၢ်အဲၣ်ဘၢဘၣ်ဖုးအမါန့ၣ် အမါန့ၣ် အဝဲဘၣ်ဒိဘၣ်ထံးဒ်သိးဒီး လီၤဘှံးလီၤတီၤ ခိၣ်နူာ်ဘၣ်ဒိမတၤဘၣ်ဒိ သွံၣ်ဘၣ်ဒိသး သူၣ်ဘၣ်ဒိသးဘၣ်ဒိဂ့ၤနီၤ ပှၤညီလၢသူၣ်တတဲာ်သးတတဲာ်ဘၣ်န့ၣ်နီၤ, ဘျီညါခဲန့ၣ်ဒ်သိးဒီး ကၠီဖိၣ်ဃဲန့ၣ်နီၤ ဒ်သိးဒီးဖိၣ်ဃဲခးလံၣ်နီၤ, ဖိၣ်ဃဲခးလံၣ်န့ၣ် အိၣ်ဝဲန့ၣ် ဘၣ်ဃးလၢအိၣ်လၢတၢ်ချၢဃံအီၤနီၤ အိၣ်လၢကစၢၢ်ကျါ ဃုအီၣ်တၢ်မုာ်ဘၣ်ပှၤန့ၣ်, တၢ်တနံၤန့ၣ် တၢ်တနံၤသ့ၣ်နီၤ ဘၣ်ဃးလၢဖိၣ်ဃဲခးလံၣ်န့ၣ် တဲဝဲဒၣ်တၢ်တနံၤန့ၣ် အံသၣ်အီၤဒီးလၢာ် တဲဝဲဒၣ်လၢ အကလဲၤပှ့ၤအီၣ်ဝဲဒၣ်အံသၣ်နီၤ တၢ်တနံၤညါန့ၣ် ကလဲၤလီၤပှ့ၤအီၣ်အံသၣ်လၢဝ့ၢ်ပူၤထံၣ် အံသၣ်ဒီးတအိၣ်လၢၤဘၣ်. ဘျီညါခဲန့ၣ် ဝဲလဲၤပှ့ၤအီၣ်ဝဲဒၣ်အံသၣ်န့ၣ် ကၠီၤထီၣ်ဝဲဒၣ်တက့မနီၣ် 20 30 နီၤ. ဝဲကၠီၤထီၣ်တက့ 20 30 ဒီး အဝဲလဲၤပှ့ၤအီၣ်ဝဲအံသၣ်န့ၣ် တချုးလၢပှ့ၤအီၣ်အံသၣ်တဘၣ်နီၤ. ဝဲလဲၤအိၣ်ဘှံးဖဲဆဲးလၢပူၤန့ၣ် ဝဲထံၣ်လၢပှၤဖိသၣ်တဂၤနီၤ, ပှၤဖိသၣ်တဂၤန့ၣ် အဟီၣ်လဲၤလိၤနီၤ. ပှၤဘၣ်ဒီးအမိၢ်အပၢ်လဲၤယံၤဖဲလဲၣ်, အဝဲလဲၤဖီၣ်ဃုာ်ထီၣ်ဝဲဒၣ်ဒီး ပှၤဖိသၣ်တဂၤမ့ၢ်အမိၢ်လဲၤဖဲလဲၣ် ပၢ်လဲၤဖဲလဲၣ်, တယာ်ဘၣ်မးလဲၣ်. အဝဲကၠီၤထီၣ်တယဲးဝဲဒၣ်န့ၣ်, ကၠီၤထီၣ်တယဲး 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 တၢ်တနဲၤဘၣ်နၤ. ပှၤဝဲထံၣ်ဝဲဒၣ်လၢ ပှၤဟးကၠီၤဝဲဒၣ်ပှၤဖိသၣ်, ဒ်သိးပှၤဆီၣ်ဝဲဒၣ်လၢလ့ၣ်ဖိအိၣ်တမံၤမးနီၤ. ဒ်သိးပှၤဆီၣ်လၢလ့ၣ်ဖိတၢ်အံၤ, တၢ်အံၤမ့ၢ်တၢ်တဂၤန့ၣ် အဖိဘၣ်သ့ၣ်သ့ၣ်ဃီ. ဘျီညါဝဲကၠီၤထီၣ်ဝဲလဲၤဟ့ၣ်လီၤအံၤ တဲဒိၣ်ပှၢ်ဧၢ နဖိဘၣ်ဘၣ်နဖိဃီ. ပှၤဝဲလဲၤပာ်လီၤလၢပှၤဖိတၢ်ဒီးတၢ် တဲတမ့ၢ်တၢ်ဘၣ် နဖိန့ၣ် နကၠီၤလၢဃီကၠီလီၤ. နပံၣ်နကၠီၣ်ဘၣ်ဃီ နဖိဒီးနဟးပာ်တကုလဲၣ်လဲၣ်. ပှၤဒီးတၢ်အံၤ ဒ်သိးဒီးဖိၣ်ဃဲခးလံၣ်အီၤ ဒ်သိးတမ့ၢ်ယဖိဒီး ပှၤတဲလၢယဖိနီၤ ယဘၣ်ကွၢ်ညီထံၣ်က့ၤဧါ, ယမိၢ်, ယကွၢ်ဒီးယကွၢ်တသ့ဘၣ်. ဒီးပှၤတဲလၢယဖိဒီး ယကဟဲက့ၤကၠီၤကဒါဒီး ဝဲဟးကၠီၤဒီးလၢဆဲးလါဖျၢၣ်ပူၤန့ၣ်နီၤ. အဝဲဟးကၠီၤ ဟးကၠီၤလၢတၢ်, အဝဲကွၢ်ဝဲဒၣ်ဒီး တၢ်ဒီးအဖိသၣ်တဂၤဒီး မိၣ်သးအီၣ်နုၢ်လံ, မိၣ်သးအီၣ်နုၢ်လီၤဒီး ပှၤထံၣ်လၢပှၤကါတခိၣ်န့ၣ် ဝဲကွၢ်လၢပှၤကါတခိၣ်ပူၤန့ၣ် ကစၢ်ဒီး ဘၣ်လၢအကစၢ်န့ၣ် စံၣ်လီၤပှ့ၤအီၣ်တၢ်က့ၤနီၤ. ဘၣ်လၢအကစၢ်စံၣ်လီၤပှ့ၤအီၣ်တၢ်လီၤဒံးတၢ် အဝဲလဲၤကၠီၤဖိသၣ်တဂၤန့ၣ် အဝဲလဲၤဖၢၣ်လီၤဒၣ်လၢပှၤကါပူၤန့ၣ်နီၤ. ဆိကမိၣ်ဝဲဒၣ်ဒီး အဖိသၣ်တဂၤဒီး ပှၤကါကစၢ်မ့ၢ်ထံၣ်အီၤဒီး ကါကစၢ်ဂၤဒီး ကကွၢ်က့ၤဒၣ်ဝဲမးနီၤ. တၢ်ဘျီန့ၣ်တၢ် ဆိကမိၣ်လၢပှၤကါကစၢ်ကွၢ်က့ၤဒၣ်မး တၢ်လၢပှၤကါအိၣ်ဒီးမ့ၢ်တၢ်လၢပှၤတၢ်အိၣ်တၢ်ယၢၤလီၤ. တၢ်ဘျီန့ၣ် ဝဲလဲၤဖၢၣ်လီၤဒီး ဝဲဆ့ၣ်နီၤဝဲလၢစလါပူၤန့ၣ် ဝဲခိးကွၢ်ဝဲဃဲကလးနီၤ. ဝဲခိးကွၢ် ခိးကွၢ် ခိးကွၢ်ဒ်သိးဒီး ပှၤကါကစၢ်ခံဂၤန့ၣ် ဟဲက့ၤလံနီၤ. ဟဲက့ၤလီၤဒီးတၢ် ဟဲက့ၤတူၢ်လၢကါဂီၤထံးလီၤဒီး ဝဲ ပှၤနၢ်ကွၢ်ဒီးတၢ်လိၣ်န့ၣ် ဒ်သိးဒီး ဝဲဒီးတၢ်ဘၣ်စၢၤန့ၣ် ဝဲဒီးယံၤ ပှၤဒိးယဲလီၤနီၤ စလါလၢန့ၣ် ဒ်သိးဒီးကါကစၢ်န့ၣ် ဝဲဒိးထီၣ်ကါဝဲတဲသးက့ၤလဲၣ်နီၤ ကါပူၤဒ်သိးတၢ်ဟီၣ်သီၣ် တၢ်ဟီၣ်သီၣ်လိၣ်ဖဲလဲၣ် တဲပြဲၢ်ဃီ တဲသးကါကစၢ်ခံဂၤန့ၣ် ဘၣ်တဖိဒိးထီၣ်ကရီဝဲကါန့ၣ်နီၤ ဒိးထီၣ်ကရီကါလီၤဒီး အဝဲဝီထီၣ်ဝဲကါလၢချ့ချ့န့ၣ် ဝီဝဲဒၣ်န့ၣ် လီၤမၢ်ပ့ၤ လီၤမၢ်ပ့ၤန့ၣ်ဒ်သိးဒီး ဖိၣ်ဃဲခးလံၣ်အီၤဒီး ဖိသၣ်ဂၤဒီးကထံၣ်န့ၢ်ဝဲ အမူတကိးအမိၢ်ပၢ်လၢအသီဒီး မၤယါဒုး ဟီၣ်ဖဲဆဲးလါပူၤဒီး ယံာ်ယံာ်သံ ဒီးအမိၢ်ဒီးတထံၣ်ဟဲက့ၤလၢၤဘၣ်. အမိၢ်ဒီးတထံၣ်ဟဲက့ၤဘၣ်. တၢ်ဒုး ဘျီက့ၤဒီး ကါကစၢ်ကၠီၤလံ ဘျီက့ၤဝဲလဲၤပှ့ၤဝဲဒၣ်အံသၣ်နီၤ. လဲၤပှ့ၤဝဲအံသၣ်လီၤဒီးတၢ် ဝဲက့ၤလီၤန့ၣ် ပှ့ၤအံသၣ်ဝံၤလီၤနီၤ. က့ၤ က့ၤ က့ၤတုၤဒီးလၢ ကျဲဖးဒ့န့ၣ် အိၣ်ဒီးတစလါလၢဘၣ် ဝဲဆ့ၣ်နီၤဘှံးလၢ စလါပူၤန့ၣ်နီၤ. ဒီးဝဲကွၢ်ကါတခိၣ်ဒီးကၢ်လီၤနီၤ အိၣ်ဒီးလၢလံ. ဘျီညါခဲန့ၣ် ကါကစၢ်ဟီဒုး ကဖိသၣ်ဟီၣ်သီၣ်လၢကါပူၤလီၤဒီး ဝဲဆိကမိၣ်လၢတဲပြဲၢ်ဒီးကါကစၢ်ဒီးဖုလီၤစ့ဒီးဝဲဒၣ်န့ၣ်နီၤ. ဘျီန့ၣ်ဝဲလဲၤကုၢ်ထီၣ်ကွၢ်ဝဲဒၣ်ဒီး ကဖိသၣ်တဂၤလီၢ်လီၤလၢသးပၢ်နုာ်လီၤမး ပှၤကဖိသၣ်တဂၤဒုး ဘၣ်ဒီကလီၤ ဘၣ်လီၤဒိးတသးလီၤ. ဘျီညါခဲန့ၣ် ဝဲကၠီၤထီၣ်ကဖိသၣ်တဂၤန့ၣ်က့ၤဝဲဒၣ်န့ၣ်နီၤ. က့ၤလီၤဒုးတၢ်မၤတဘၣ်ဘၣ် တၢ်ဒုးအိၣ်အံသၣ်လီၤနီၤ. အိၣ်အံသၣ်လီၤဒုးဘၣ် ဒုးအီၣ်လၢအံသၣ်ဒုး မၤတပ့ၢ်ဘၣ်. ပှၤဝဲကျဲးစၢးလဲၤပှဲၤန့ၢ်ဝဲဒၣ်တၢ်နုၢ်ထံန့ၣ် တၢ်ဆၢကတီၢ်ဖဲန့ၣ်န့ၣ် ဘၣ်ဒီးကျီနုၢ်ထံ မတၤနုၢ်ထံသ့ၣ်အိၣ်ထီၣ်လံက့နီၤ, တၢ်မနုၤအိၣ်နာ်က့န့ၣ် အိၣ်လၢအစှၤယဲလီၤနီၤ, အိၣ်နာ်က့အိၣ်လၢ မ့မ့ၢ်တၢ်မံၤဒုးအိၣ်မးန့ၢ်လၢဝ့ၢ်ပူၤတတီၤနီၤ, မ့မ့ၢ်လၢပှၤဒူပူၤသဝီပူၤဟဲက့ၤဆါတၢ်မတၤဒုးတအိၣ်ဒံးဘၣ်နီၤ. ဘျီန့ၣ် အဝဲလဲၤပှဲၤန့ၢ်တၢ်နုၢ်ထံဒီး အဝဲဒုးအီၣ်ဝဲဒၣ်န့ၣ်နီၤ, ဒုးအီၣ် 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 ဒုးအီၣ်ပှၤ တုၤလၢတၢ်ဒိၣ်ထီၣ်တစဲးနီၤ, တၢ်ဒိၣ်လံ ပှၤတၢ်ဝဲ ဝဲဆိကမိၣ်လီၤသးတၢ်ဒုး ဖိသၣ်ဝဲဒုးကဲဒၣ်တၢ်ယဖိလီၤ, မ့မ့ၢ်လၢပှၤဂၤဖိဘၣ် လၢအဖၢပူၤန့ၣ်နီၤ, ဒ်သိးလၢအဆ့ကကသွံပူၤန့ၣ် ကွၢ်ဝဲဒၣ်န့ၣ် အိၣ်ဝဲဒၣ်ဒီးအလံာ်ဖိတက့နီၤ, လံာ်ဖိတက့န့ၣ် အိၣ်ဝဲဒၣ်အဒၣ်မံၤဒၣ်သၣ်ဒ်သိးဒီး ပမ့ၢ်ဘၣ်တဲဒ်သိးဒီး မွ့စ့ယ့န့ၣ်ဒီး တၢ်မၤနီၣ်မၤဃါ အိၣ်ဖျဲၣ်မုၢ်နံၤမုၢ်သီနီၤ, အမိၢ်မံၤပၢ်မံၤန့ၣ်အိၣ်နီၤ. အမိၢ်မံၤပၢ်မံၤ အမွ့စ့ယ့တက့န့ၣ် ဝဲက့ၤပာ်ဝဲဒၣ်ကနးနီၤ, က့ၤပာ်ဝဲဒၣ်ကနးလီၤဒီး ပှၤဝဲကကျဲးစၢးပှ့ၤဝဲတၢ်နုၢ်ထံန့ၣ် ပှ့ၤလုၢ်ဒိၣ်ထီၣ်ဝဲဒၣ်န့ၣ်နီၤ. ပှ့ၤလုၢ်ဒိၣ်ထီၣ်ဝဲဒၣ်န့ၣ် တနံၤဘၣ်တနံၤ, တနံၤဘၣ်တနံၤ ပမ့ၢ်ဘၣ်တဲဒီးလၢ သ့ၣ်ခိၣ်အဖိမုၣ်တဂၤန့ၣ်နီၤ, သ့ၣ်ခိၣ်ဖိမုၣ်တဂၤန့ၣ် အဝဲဟဲက့ၤ ဟဲက့ၤလီၤဒီး ဟဲက့ၤကွၢ်ဝဲဒၣ်အဖိန့ၣ် ဟဲကွၢ်အဖိလီၤဒီး တထံၣ်လၢအဖိန့ၣ်နီၤ. တထံၣ်လၢအဖိလီၤဒီး ဟးဃုဝဲအဖိန့ၣ် ယဖိတဂၤဘၣ်မတၤဒုးကၠီ မတၤဒုးကၠီလဲၣ်. ဟးဃုစး ဟးဃုစး ပှၤတနီၤနီၤဒီး ကတဲအီၤတၢ်န့ၣ် အဖိဒီးနကစၢ်လဲၣ် ဖၢၣ်လီၤဒီး နတဟးကၠီန့ၣ် နဖိဒီးနီၢ်ဆံးဂီၤဒံးဒီး နတဟးကၠီဒီး တၢ်အီၣ်တၢ်ကၠီဘၣ်နတၢ်ခွါသု နတၢ်န့ၣ် မ့ၢ်ပဖိဒီးပပာ်လီၤယၤန့ၣ်ကဘူၣ်ဝဲလဲၣ်. တဲပသးဝဲလၢ ပတၢ်ကဟီၣ် ပတၢ်ကအ့ၣ် ပတၢ်ကကျၢ် ပတၢ်ပစိၤကအ့ၣ် ပတၢ်ဃၣ်ကဖျး ဒီးနလဲၤအီၣ်မးတၢ်ဖးယံာ်ဖးထီန့ၣ် နဖိဒီးလီၤမၢ်ဝဲယၤ. ဘျီညါခဲန့ၣ် တၢ်မုၢ်ပှၢ်ဂၤန့ၣ် ဝဲလီၤတူာ်ယူၤလီၤကထၢဝဲထၢတကုၢ်ဒီးန့ၣ်နီၤ, ဝဲဟးဝဲဒၣ်န့ၣ် ခိၣ်လီၤရၣ်နၢ်လီၤရူကဲ ဝဲဒၣ်အပျုၢ်တထံၣ် အပံတထံၣ်န့ၣ် ဝဲဟး ဟး ဟး ဟးကး ဟးကး ဟးကးဝဲဒၣ်န့ၣ်နီၤ. ပှၤဝဲဟးကး ဟးကးတိၢ်လၢပလံးန့ၣ်, တိၢ်လၢပလံးခံဂၤ ဟဲဒိးကါ, ဟဲဒိးကါဝံၤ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 လီၤလီၤ ဝဲကြီသ့ၣ်ဝဲဒၣ်ကျဲလီၤဒီး ပလံးခံဂၤန့ၣ် ကၠီၣ်ထံၣ်ညါသးအံၤနီၤ, ပှၤတၢ်မုၢ်ပှၢ်တပဲၢ်ဒီးမးဘၣ်မနုၤလဲၣ်နီၤ, ဟဲကြီသ့ၣ်လၢကါခိၣ် ဘျီန့ၣ် ဝဲတဲဝဲဒၣ်ပလံးဧၢ, သးဃ့တၢ်မၤစၢၤလၢနၤမး, သးဖိခွါလီၤမၢ်, တဲဝဲဒၣ်, ခါဒုးသးဖိခွါလီၤမၢ်ဃုစၢၤသးတထံၣ်. ပလံးတဲအီၤဃုစၢၤနၤ ဘၣ်ယၤလီၤတၢ်ဆၢကတီၢ်လီၤမၢ်ဆံးဆံးမီၢ်, လီၤမၢ်ဒီးလီၤမၢ်ဖးယံာ်လံ, တဲလူၤမုၢ်ဂီၤကီၢ်လံ တဲဝဲ, ဒီးသးလဲၤအီၣ်ကိၣ်တယိၤဒီးသးဖၢၣ်လီၤဒီးသးတၢ်လီၤမၢ်ဒီး နအီၣ်ကိၣ်တယိၤဒီး ဖိဒီးနကစၢ်နလီၤအီၣ်ကိၣ်တယိၤဖးယံာ် နပာ်ယီၢ်ဖးယံာ်အီၤ, နပာ်ဖဲလီၤ ဒီးယပာ်ဖဲစလါတဖျၢၣ်န့ၣ် တဲသးလဲၤအီၣ်ကိၣ်တယိၤလၢန့ၣ်န့ၣ်, နလဲၤအီၣ်ကိၣ်တယိၤလၢန့ၣ် နပာ်တီၢ်နဖိလၢန့ၣ်ဒီး အလီၤမၢ်ဘၣ်သ့ဘၣ်. နပျုၢ်ယဲ နပံယဲ နဟးဂီၤယဲ တဲဝဲနၤတဂၤအံၤ, ပဝဲပှၤဖိလၢညါလၢခံန့ၣ် ပှၤတမၤတၢ်န့ၣ်နီတဂၤဘၣ် တဲဝဲနၤတဂၤ မ့ၢ်တၢ်လၢ ဘၣ်နီၢ်နပျုၢ်ယဲ နပံယဲ နဟးဂီၤယဲလီၤနၤအံၤဒုး တမ့ၢ်သးပျုၢ်သးပံဘၣ် တဲဝဲဒၣ်သးဝဲန့ၣ် သးဆိကမိၣ်တၢ်အါမး, လၢသးန့ၢ်သးဝၤခီၣ်ထံးခါန့ၣ် သးဝၤန့ၣ် ဖံးအီၣ်မၤအီၣ်ဒၣ်နီၣ်ပျဲၢ်ခါန့ၣ် ဖံးအီၣ်မၤအီၣ်မိၢ်မိၢ်နီၢ်နီၢ် တုၤမ့ၢ်လၢန့ၢ်ထီၣ်အသးဘျီန့ၣ် အတၢ်ဟးဒိဖဲ တၢ်ဟးအီသံး ဟဲက့ၤသူၣ်ဂဲၤဖးခူပယၤ, တကးဘၣ်မဲာ်ညါဒီး ဟဲက့ၤကိးလီၤကိးထိပယၤဒီး သးမိၢ်သးပၢ်ဒ် တဲသးဆိကမိၣ်တၢ်အါန့ၣ် သးသွံၣ်ဟးဂီၤဖဲန့ၣ်လီၤ. တဲဝဲ ပလံးတဲအီၤ တလိၣ်ဆိကမိၣ်တၢ်ထဲန့ၣ်တဘၣ်, နသွံၣ်ဘီထံဘီ နမ့ၢ်ဆိကမိၣ်တၢ်တမီၢ်တမီၢ်န့ၣ်န့ၣ် နသွံၣ်ဟးဂီၤ နထံဟးဂီၤ နကကဲထီၣ်လၢတၢ်ပျုၢ် တၢ်နတဆိကမိၣ်အီၤဒီးတသ့ဝဲလဲၣ်, တဲအံၤလီၤကထၢဒီးသးဖိဒီးတဂၤဒီး, ပလံးတဲအီၤ လိၣ်ဆိကမိၣ်နီတစိၢ်ဘၣ် ပကဃုစၢၤဒၣ်ဝဲ sorry နီၤ, တဘျီန့ၣ် တၢ်ပလံးခံဂၤန့ၣ် ဟးဒိးထီၣ်ဝဲဒၣ်လၢပလံးကါဝဲန့ၣ် ပလံးမၢဒိးထီၣ် ပလံးဟးဃုယီၤန့ၣ် ဟးဃု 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 ဟးဃုပှၢ် ဟးဃုန့ၣ်ဘျဲဟးဃုန့ၣ် ဟးဃုတဘၣ်ဘၣ် တဘၣ်လီၤဒီး သ့ၣ်ခိၣ်ဖိမုၣ်တဂၤန့ၣ်နီၤ, သ့ၣ်ခိၣ်ဖိမုၣ်တဂၤန့ၣ် အမံၤလၢနီၢ်မ့မ့ၢ်နီၤ, နီၢ်မ့မ့ၢ်, သ့ၣ်ခိၣ်ဖိမုၣ်နီၢ်မ့မ့ၢ်န့ၣ် တဲဝဲဒၣ်နီၢ်မ့မ့ၢ်ဒီးဖိၣ်ဃဲခးလံၣ်န့ၣ်နီၤ, ပှၤဖိၣ်ဃဲခးလံၣ်အီၤဒီး နီၢ်မ့မ့ၢ်အီၤဒီးဟးဃုက့ၤအဖိလံ, ဖိၣ်ဃဲခးလံၣ်အီၤဒီးကဲလုၢ်ဒိၣ်ထီၣ်က့ၤအဖိလံနီၤ, လုၢ်ဝဲတနံၤဘၣ်တနံၤ တနံၤဘၣ်တနံၤဘျီညါ ခဲဒုးတၢ်ကိးမိၢ်ကိးပၢ်သ့ထီၣ်န့ၣ်နီၤ. ပှၢ်ဒၣ်ဝဲကွၢ်ဝဲလၢနီၢ်ဆံးဆံးန့ၣ် တၢ်ကိးဝဲအီၤလၢပၢ်န့ၣ်နီၤ. ပှၢ်ဒ်သိးဒီးနီၢ်မ့မ့ၢ်အီၤဒီး သ့ၣ်ခိၣ်ဖိမုၣ်နီၢ်မ့မ့ၢ်န့ၣ် ပှၢ်ဝဲဒုးကျဲးစၢးဝဲဒၣ်လၢ ကထံၣ်ဂၤဖိခွါအဂီၢ်န့ၣ်နီၤ. ကထံၣ်ဂၤဖိခွါအဂီၢ်န့ၣ် ပှၢ်ဃုကျဲးစၢးဝဲဟးဝဲဟးဝဲလၢဝ့ၢ်န့ၣ်, အဝဲထံၣ်ပှၤဖိခွါန့ၣ်တဂၤလၢ်လၢ်န့ၣ် ကွၢ်ဝဲဒၣ်ဒီး လီၤအဲၣ်လီၤကွံန့ၣ် ဝဲနီၣ်လၢအဖိနီၤ, ဝဲဟးကိးဝဲလၢဖိကိးဂၤဒဲးနီၤ. ဝဲထံၣ်ပှၤဖိသၣ်တဂၤဂၤဒီးကိးဝဲဒၣ်လၢဖိ, ထံၣ်ခံဂၤဂၤဒီးကိးဝဲဒၣ်လၢဖိလီၤနီၤ. ပှၢ်ယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီး ဝဲဟးဟးဟးလဲၤဘၣ်ဝဲလၢ ဒ်သိးလၢဖိၣ်ဃဲခးလံာ်အဒၢးန့ၣ် ဘှီလၢဖိၣ်ဃဲခးလံာ်အဒၢးန့ၣ် ဝဲထံၣ်လိာ်သးဒီး အဖိခွါန့ၣ်နီၤ. ဒ်သိးသ့ၣ်ခိၣ်ဖိမုၣ်န့ၣ်နီၤ ဝဲထံၣ်လိာ်သးဒီး အဖိခွါလံ, ထံၣ်လိာ်သးဒီးအဖိခွါလီၤ နာ်က့တယာ်ဝဲဒၣ်အဖိခွါလၢၤဘၣ်ဘၣ်နီၤ. ပှၢ်ဝဲတဲ တၢ်ဖိသၣ်တဂၤယဲ လီၤဂာ်မးလၢသးဖိခွါလီၤ တဲဝဲ လီၤဂာ်မးလၢသးဖိခွါလီၤ, ပှၤကြၢးအီၤမးလၢသးဖိခွါလီၤ, သးဖိခွါဒီး အတၢ်မ့ၢ်တသံဘၣ်ဒီး တၢ်ကထဲအံၤလံ, ဝဲတဲဝဲဒၣ်သးဝံၣ်သးဆၢမးဝဲဒၣ်ဝဲမးနီၤ. ဖဲဝဲဒၣ်စံၣ်လီၤဟးဝဲဒၣ်တဘျီလၢ်လၢ်န့ၣ် မ့ၢ်ထံၣ်ပှၤဖိသၣ်ဖဲ တသးဃီနၤဖိန့ၣ် ဟ့ၣ်လီၤဝဲဒၣ်တဘးနီၤ, တဂၤတဘး တဂၤတဘး တဂၤတဘးလၢကျဲဆၢပူၤတီၤမနုၤနီၤ, တဂၤတဘး တဂၤတဘး တဂၤခံဘးခံဘးအိၣ်နီၤ, တဘးတဘးဘးအိၣ် ဟ့ၣ်လီၤအီၣ်ဝဲဒၣ်ဒီးကိၣ်ဒီးအိၣ်နီၤ. တုၤမ့ၢ်လၢထံၣ်လိာ်သးဒီးဖိခွါလီၤ တယာ်ဝဲဖိခွါတဘၣ်ဘၣ်နီၤ, ဖိခွါသ့ၣ်တယာ်ဝဲတဘၣ်ဘၣ်နီၤ. ဒ်သိးဒီးနီၢ်ဒ့ၣ်န့ၣ်နီၤ, နီၢ်ဒ့ၣ်န့ၣ် ဒ်သိး တယာ်သးဒီးဖိခွါဘၣ်ဒီးဘၣ်လီၤဒီး ဝဲဟ့ၣ်လီၤဖိခွါတဘးနီၤ, နီၢ်ဒ့ၣ်န့ၣ် နီၢ်ဒ့ၣ်န့ၣ် ဟ့ၣ်လီၤဝဲဒၣ်ဖိခွါတဘးလီၤဒီး အဝဲလဲၤတလဲၤဝဲဒၣ်နီၤ အဖိခွါန့ၣ်နီၤ, တလဲၤတလဲၤလီၤဒီး အဖိခွါခီဒုးလၢတၢ်လီၢ်ခံန့ၣ် ဂီၤလၢဂ့ၤ ကနံၤလၢဂ့ၤ မုၢ်ဂၤတၢ်ဘျုးလီၤ တဲဝဲဒၣ်န့ၣ် ဟ့ၣ်လီၤယၤက့တဘးအံၤ, ယဲဝဲဒၣ်ဒီးယအီၣ်ဘၣ်ကိၣ်အီၣ်ဘၣ်နီဘၣ် တဲဒၣ် ယပှ့ၤအီၣ်ကိၣ်ပှ့ၤအီၣ်နီတန့ၢ်ဘၣ်, ယအိၣ်ဒီးယပၢ်ခးဒ့ၣ်န့ၣ် တဲဝဲဒၣ်, ယပၢ်ဖိၣ်ဃဲဖးခးဒ့ၣ်န့ၣ်, ဖးခးလံာ် ခးဒ့ၣ်မ့ၢ်အိၣ်လၢ sorry ဒ်ဒီးနီၢ်ဒ့ၣ်အီၤဒီးပၢ် ဟးဃုဟးဃုဖိဒီးတဘၣ်ဘၣ်, တဘၣ်ဘျီန့ၣ် ပှၢ်ဝဲမ့ၢ်ဘၣ်တဲဒ်သိးလၢ ပလ့ၣ်န့ၣ်နီၤ, ပလ့ၣ်န့ၣ် ဟးဃုစံးဝဲဒၣ်န့ၣ် ပှၤဖိလီၤမၢ်န့ၣ်မတၤတဂၤလဲၣ်လၢကဟုၣ်တၢ်နီၤ, ပှၤဟုၣ်ဝဲဒၣ်န့ၣ် အိၣ်တဂၤဂၤယဲၢ်နီၤ, ပလ့ၣ်န့ၣ် ဟးဃုစံးဝဲဒၣ်န့ၣ် ဟးဃုစံး ဟးဃုစံးန့ၣ် ပှၢ် တၢ်နံၤအါတၢ်သီအါန့ၣ် ထီၣ်ဖျဲးလၢအနံၣ်တနံၣ်ခံနံၣ်သၢနံၣ်လီၤဒီး ပှၢ်အဝဲလဲၤဘၣ်ဝဲတီၤလၢ ဒ်သိးဒီးဖိၣ်ဃဲခးလံာ် အတၢ်လီၢ်တၢ်ကျဲန့ၣ်နီၤ, ပှၢ်ဝဲလဲၤတိၢ်နီၣ်လဲၤစံးဝဲဒၣ်န့ၣ်, တမ့ၢ်ဘၣ်တဲ ခွါ, နအိၣ်သဝီလၢအံၤ နအိၣ်ဟံၣ်အိၣ်ဃီအံၤ နအိၣ်ပှဲၤဂၤလဲၣ်, သးအိၣ်တဂၤလဲၣ်တဲဝဲ, သးအိၣ်ဒီးသးဖိခွါခံဂၤ, နအိၣ်တဂၤဒီး နအိၣ်ဒီးဖိခွါခံဂၤဒ်လဲၣ်, ဒီး နမါမး, ယမါတအိၣ်ဘၣ် တဲဝဲဒၣ် ယအိၣ်ဒီးယဖိလီၤ, ဒီးနမါတအိၣ်ဒီး အိၣ်ဒီးနဖိဒ်လဲၣ် နပျုၢ်ဧါ, ပျုၢ်ကလဲၣ်နၤတဲဝဲ, ဒီးပဖိဒီး အိၣ်ဒီးပဖိသ့ၣ်နၤ ပမါတအိၣ်ဘၣ် အိၣ်ဒီးပဖိဒီး, ပလ့ၣ်ခံဂၤန့ၣ် ပှၢ်စံးအီၤလံနၤ နမါတအိၣ်ဘၣ်အိၣ်ဒီးနဖိဒီး မဖိဒီးတဲဝဲဒၣ်နဖိဒီးဘၣ်မနုၤလီၤ, နလဲၤန့ၢ်ဝဲလီၤနဖိ, ဒီးပဖိဒီး ပကစၢ်ဟံးန့ၢ်ပကစၢ်ကွၢ်န့ၣ် တဲဝဲ, ပှၢ် တဘျီညါခဲအံၤဒီးပလ့ၣ်ခံဂၤဒီး ဖိၣ်ဃဲခးလံာ်န့ၣ် တဲညဲလိာ်သးလံနီၤ, ပှၢ်နၤတဲတထံၣ် ယၤတဲတထံၣ်ပှၢ်, ဟဲပလ့ၣ်တဲအီၤနၤန့ၣ် တဲအတယိတမၢ်ဘၣ်ဟ့ ဖီၣ်န့ၢ်လဲၤထံးဒဲး, ကိး ဝဲကိးတဲဝဲသကိးတဂၤနီၤ, ဘျီန့ၣ်သကိးထုးထီၣ်လဲၤထံး ထံးလိာ်သးတဂ့ၤဒီးတဲဝဲ, ပဝဲဒုးပတဲဒၣ်ယိယိမၢ်မးလီၤ တဲဝဲဒၣ် ယၤန့ၣ် ယမါတအိၣ်ဘၣ် ယကဲဖိသၣ်ခွါပှၢ်, နကဲဖိသၣ်ခွါပှၢ်ဒီး အိၣ်န့ၣ်နဖိတဂၤတမံၤလီၤ, တမ့ၢ်ဘၣ် တဲဝဲဒၣ်သးဖိတဂၤအံၤဒီး သးထံၣ်န့ၢ်အီၤမး တဲဝဲလၢစလါပူၤန့ၣ် သးအိၣ်ခိးတၢ်ဘၢၣ်စၢၤန့ၣ် ဟီၣ်ဝဲဒၣ်ဖးညါန့ၣ်, ဟီၣ်ဝဲဒၣ်ဖးညါန့ၣ် ဟီၣ်တဲသူၣ်ဟီၣ်တဲသးန့ၣ် ထီၣ်လုာ်ထီၣ်လါဒီး တဂၤန့ၣ် အီၣ်ဘၣ်နုၢ်အီၣ်ဘၣ်နါဘၣ်န့ၣ် တဲဝဲဒၣ် ဘျီညါခဲန့ၣ် ဝဲစ့ပၠးဝဲန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ် သးလဲၤဖၢၣ်လၢပှၤကါပူၤနီၤ တတီၤဘၣ်န့ၣ် သးလဲၤဖၢၣ်လၢပှၤဖိကျါပူၤန့ၣ် သးကွၢ်ဒီးအမိၢ် မ့မ့ၢ်လၢကညီလိၣ်ဘၣ်လီၤကီဖိသၣ်မတၤဒီး တၢ်ကကွၢ်ဝဲဒၣ်မး သးဆိကမိၣ်ယါန့ၣ် ဘျီသးမၤဝဲန့ၣ်တတီၤတဂၤ ပှၤမၢက့ၤသးက့ၤကၠီဒီး တၢ်လဲၤဖီၣ်လၢပှၤကါအိၣ်ဒီး ပှၤတဲလၢတဲပြဲၢ်လီၤတၢ်ဒီးပှၤ က့ၤဒီး ပှၤဖိသၣ်ဂၤဒီးဟီ ဒီးဝဲန့ၣ်ဒီးသးပုၢ်ထီၣ်ဒီးသးဟးက့ၤဝဲန့ၣ်, သးပုၢ်ထီၣ်သးဟးက့ၤလီၤဒီး သးလုၢ်ဒိၣ်ထီၣ်သးကွၢ်ဒိၣ်ထီၣ်ဒီး ဘျီညါခဲန့ၣ် ဒ်သိးဒီးခါအံၤဒုး သးမၢအီၣ်ဆၢအီၣ်ဒုးသ့ထီၣ်လံတဲဝဲဒၣ် အံၤဘၣ်ဃးလၢတၢ်ဖိသၣ်တဂၤဒုး တၢ်ကတဲလၢယိယိဒုး တမ့ၢ်ဝဲဒၣ်သးဖိဘၣ်, တၢ်မ့ၢ်သးကွၢ်ဒိၣ်ထီၣ်တၢ်လီၤ တဲဝဲဒၣ်. တၢ်မ့ၢ်သးသးကွၢ်ဒိၣ်ထီၣ်သနာ်က့န့ၣ် သးပာ်ကဲကံၣ်ဒီးသးဖိလီၤ, တၢ်ကိးသးလၢပၢ်ဒီးသးကိးလၢဖိက့လီၤ တဲဝဲအအံၤန့ၣ် နမ့ၢ်တနာ်ဘၣ်န့ၣ် လၢပလံၤဧၢ တဲဝဲဒၣ် နမ့ၢ်တနာ်သးဘၣ်န့ၣ် အိၣ်ခိးတကၠိ, သးကက့ၤဟံးန့ၢ်အတၢ်မၤနီၣ်မၤဃါ အိၣ်မူနီၤလီၤ. အမိၢ်မံၤပၢ်မံၤ ဘၣ်ဃးလၢအမှံစယံ အဘဲကုာ်အိၣ်ခဲလၢာ်လီၤ. ဘျီန့ၣ် ဖိၣ်ဃဲခးလံာ်န့ၣ် က့ၤထုးထီၣ်ဝဲဒၣ်လ့ၣ်တဘ့ၣ်န့ၣ်လီၤ. က့ၤထုးထီၣ်လ့ၣ်တဘ့ၣ် ဘၣ်ဃးဒီးလၢ အိၣ်ဖျဲၣ်မုၢ်နံၤမုၢ်သီ, အိၣ်ဖျဲၣ်မုၢ်နံၤမုၢ်သီန့ၣ် အမိၢ်မံၤပၢ်မံၤအိၣ်ခဲလၢာ်. ပလံၤခံဂၤန့ၣ် တဲဝဲဒၣ် တမ့ၢ်ဘၣ်, နၤအံၤန့ၣ် ဖိၣ်ဃဲခးလံာ်နီၢ်ကီၢ်ဧါ, နမံၤယါန့ၣ်နီၢ်ကီၢ်ဧါ, နတဲကးတဲက့ၢ်ဂီၤ, ပတဲကးဘၣ်တဲ ပမံၤယါန့ၣ် ပတဲကးန့ၣ်လီၤ. သးဝဲသးတဲယိယိလဲၣ်တဲဝဲ ဘၣ်ဃးဒီးလၢပလံၤခံဂၤန့ၣ် တဲဝဲဒၣ် ဘၣ်ဃးဒီးဖိသၣ်ဝဲအံၤ, သးသ့ၣ်ညါလံ, ခါအံၤန့ၣ် အမိၢ်န့ၣ်ဟးဃုအီၤတပှၢ်ပှၢ်လီၤ တဲဝဲဒၣ်. အမိၢ်န့ၣ်ဟးဃုအီၤတပှၢ်ပှၢ်လီၤ. အအံၤန့ၣ် မ့ၢ်ယါန့ၣ်န့ၣ် အိၣ်ခိးဘၣ်စၢၤ, က့ၤဘၣ်စၢၤ တဲဝဲသးကက့ၤပျးဘၣ်စၢၤ လ့ၣ်တဘ့ၣ်လၢအမိၢ်အိၣ်တထံၣ် မ့ၢ်ယါန့ၣ်ယါ, မ့ၢ်ယါန့ၣ်န့ၣ် ယါန့ၣ်ယါ တဲဝဲဒၣ် ဘၣ်ဃးဒီးလၢ သးဝဲဃီဒီး တမ့ၢ်သးဖိယဲဘၣ်, ဒီးသးကွၢ်ဒိၣ်ထီၣ်ဒီးကန့ၢ်သးတၢ်ဘူၣ်တၢ်ဘါယဲလီၤ. သနာ်က့ဒီး အမိၢ်မ့ၢ်ဟံးက့ၤဒီးသးလီၤကီယဲလီၤ တဲဝဲဒၣ်. လီၤကီက့ၤ တလီၤကီက့ၤ နမ့ၢ်နဖိဧါ, မ့ၢ်လၢနတန့ၢ်ဘၣ်ဘၣ် တဲဝဲ. နကွၢ်ဒိၣ်ထီၣ်ပှၤနာ်က့န့ၣ် ဒ်သိးနမၤဘူၣ်လီၤ တဲဝဲ. ဘျီန့ၣ် ပလံၤဒိးထီၣ်ကါပလံၤက့ၤ, ပလံၤဒိးထီၣ်ကါပလံၤက့ၤလီၤဒီး က့ၤပျးဝဲဒၣ်လ့ၣ်တဘ့ၣ်လၢ ဒ်သိးလၢနီၢ်ဒ့ၣ်အိၣ်နီၤ ပှၤက့ၤပျးဝဲဒၣ်လ့ၣ်တဘ့ၣ်အံၤ တၢ်လၢလ့ၣ်ဘဲကုာ်တဘ့ၣ်အံၤ တဲဝဲဒၣ်လ့ၣ်မှံစယဲတဘ့ၣ်အံၤန့ၣ်, အအံၤန့ၣ် နကွၢ်ကွၢ်, မ့ၢ်ဘၣ်ဒီဒီးနတၢ်မၤနီၣ်မၤဃါယၤ, နီၢ်ဒ့ၣ်အီၤဒီးကွၢ်လီၤဝဲဒၣ်ဒီး မ့ၢ်ဝဲကဲဃဲ, ပှၤမံၤပှၤသၣ်ဝဲအံၤ, အမိၢ်မံၤပၢ်မံၤဒီးသးမုၢ်နံၤမုၢ်သီဝဲဒုးမ့ၢ်လံ တဲဝဲဒၣ်ပလံၤ, ဘၣ်ဃးဒီးလၢ ပှၤဖိသၣ်ဝဲဒုးသးဖိလီၤ တဲဝဲဒၣ်လဲၤဟံးန့ၢ်ကွၢ်သးတထံၣ်မး ပလံၤတဲအီၤ နကလဲၤဟံးကလီလီယၤန့ၣ်ဒုးကန့ၢ်ဝဲလဲၣ်, နဂၤကိးတမံၤနီၢ်ဒ့ၣ်ဧါ, တဲနီၢ်ဒ့ၣ်, နကလဲၤဟံးယၤန့ၣ်ကန့ၢ်ဝဲလဲၣ်, ပှၤကွၢ်ဒိၣ်ထီၣ်ဖးဒိၣ်ဒီး တၢ်ယဲၢ်နံၣ်ဃုနံၣ်ဘျီဒီး, နဖိလီၤမၢ်န့ၢ်ယဲၢ်နံၣ်ဃုနံၣ်ဂၤကွၢ်န့ၣ် ယဲၢ်နံၣ်ဃုနံၣ်လံဒီး ခါအံၤဂၤမၢအီၣ်ဆၢအီၣ်သ့ မူမူနီၢ်နီၢ်လံ, နကလဲၤဟံးကလီကလီယဲၢ်ဒုး ပှၤသူၣ်တမုာ်ပှၤသးတမုာ်ဘၣ် နမ့ၢ်ဟ့ၣ်ယဂီၢ်ကွၢ်ဒီးကျိၣ်တက့ဒီး ဘၣ်ကွၢ်သူၣ်ပှၤသးကမုာ်ယါ, မ့ၢ်မိၣ်သးလဲၤဟံးဂီၤဒီး နကစၢ်လဲၤတဲအီၤလၢနကစၢ် ကဲ တဲဝဲပလံၤခါအိၣ်လၢနစုပူၤလီၤ, နမ့ၢ်လဲၤဟံးန့ၣ် သးဟ့ၣ်နၤက့ပှဲၤန့ၣ်ပှဲၤန့ၣ်မး, ဘၣ်ဃးဒီးလၢပှၤတဂၤန့ၣ် အကွၢ်ဒိၣ်ထီၣ်ဝဲဒၣ်ခီဒီး ဒ်သိးဒီးကွၢ်တၢ်ဘူၣ်တၢ်ဘါလီၤ တဲဝဲ, တမ့ၢ်တၢ်နီတမံၤဘၣ်. ကွၢ်ဒိၣ်ထီၣ်ဝဲဒီး မၢအီၣ်ဘၣ်ဆၢအီၣ်ဘၣ်ဝဲတတီၤဖိဒီး ဒ်သိးဝဲန့ၢ်တၢ်ဘူၣ်န့ၢ်တၢ်ဘါကတၢၢ်လီၤ တဲဝဲ, သးဝဲသးဖိဒီးသးကစၢ်သးသူၣ်သးထံလီၤဒီး တၢ်ခဲလၢာ်ကျါန့ၣ် နမူဒါအိၣ်လၢနစုပူၤဒီး နမၤတသ့အီၤ တဲပလံၤ. ပလံၤတၢ်မ့ၢ်ယါန့ၣ်ဒီး ပကမၤနၤဒၣ်ဝဲ, နကဟ့ၣ်လီၤပှၤတဂၤပှဲၤန့ၣ်ပှဲၤန့ၣ် တဂၤပှဲၤန့ၣ်မ့ၢ်ယါ, တဂၤပှဲၤန့ၣ် တဂၤပှဲၤန့ၣ် မ့ၢ်ယါန့ၣ်န့ၣ် လဲၤဟံးန့ၢ်သးဖိမ့ၢ်န့ၣ်န့ၣ် တဂၤပှဲၤန့ၣ် တဂၤပှဲၤန့ၣ်န့ၣ် သးဟ့ၣ်လီၤနၤဒၣ်ဝဲ. ဘျီညါခဲန့ၣ် ပလံၤန့ၣ် ကိးထီၣ်လီၤသးအါဒီးတဂၤနီၤ, လဲၤဝဲဒၣ်သၢဂၤ လဲၤဝဲဒၣ်သၢဂၤဘျီဒီးတၢ် ပမ့ၢ်ဘၣ်တဲပလံၤန့ၣ် လဲၤပတုာ်ဝဲဖဲဒၢးခီၣ်ထံးန့ၣ်, လဲၤပတုာ်ဝဲဒၢးခီၣ်ထံးလီၤဒီး တၢ် ပှၤဖီၣ်စၢၤထီၣ်ဝဲဒၣ် ဖိၣ်ဃဲဖးခးလံာ်န့ၣ်နီၤ, ဖီၣ်စၢၤဝဲ သုစၢၤယၤဘၣ်လဲၣ်, သုစၢၤပှၤတဂ့ၤသု, စၢၤယၤတဂ့ၤ စၢၤယၤတဂ့ၤ ဘၣ်ဃးဒီး ယတၢ်ကမၣ်တအိၣ်နီတမံၤဒီး သုဟဲဒုးအရီၤရီၤလၢသုစၢၤထီၣ်ယၤထံဃီဒီး သုန့ၢ်မူဒါ တဘၢဘၢဒ်ဒီး သုဟဲမၤနၢၤမၤဃၣ်ဒံးတၢ်ဒံးဧါ. ပှၤဘျီညါခဲန့ၣ် ပှၤစၢၤ ပှၤတကနၣ်ဘၣ်နီၤ, ပှၤစၢၤတံၢ်ထီၣ်လၢဟံၣ်ထူၣ်ကပၤန့ၣ်, ပှၤစၢၤတံၢ်ထီၣ်လၢဟံၣ်ထူၣ်ကပၤလီၤဒီးတၢ် ဝဲဒ်သိးဒီး အဖိ ဖိခွါတဂၤဟီဒုးတၢ် ပှၤကၠီထီၣ်ဝဲဒၣ်လၢကါပူၤန့ၣ်နီၤ, ပှၤကၠီလၢကါပူၤလီၤဒီး ပၢ်မၢဧၢ, မၤစၢၤယၤက့ၤ, ယအိၣ်ဒီးယဖးဒီးယပၢ်တကဲဘၣ်, ပလံၤကမၤယၤဒ်လဲၣ် ပၢ်ဧၢ, မၤစၢၤယၤ ပၢ်ဧၢ, မၤစၢၤယၤ ပၢ်အိၣ်ဒုးဂဲၤပျုၢ်မးဂဲၤပျုၢ်, ပှၢ်ဒ်သိးဒီးအဖိသၣ်တဂၤန့ၣ်နီၤ ဝဲ ကိးမသူ ကိးမသူ ပှၤကၠီတ့ၢ်ဖဲအကွၢ်ဖိနီၤ, ပှၤကၠီတ့ၢ်ကွၢ်ဖိလီၤဒီး ပှၤဒဲယၤလၢခိၣ်ထံၣ်, ပလံၤဒဲယၤ ပှၢ်ဝဲထံၣ်ဝဲလၢ ပှၤတီၢ်ဝဲဒၣ်အဖိဒီး ပှၤကၠီတ့ၢ်ဖဲဒီးကွၢ်ဖိန့ၣ်, ပှၢ်မၤန့ၣ် ဖိၣ်ဃဲခးလံာ်ဒုးဂဲၤပျုၢ် ပှၤကညီဆူၣ်ညါန့ၣ် အဝဲတဲပျး, တၢ်လၢပှၤကညီလၢညါတသုးဖးဆူၣ်ညါတဲပျးနီၤ ပှၤကညီသ့ၣ်တနီၤနီၤသ့ၣ်ဆဲးဘၣ်ကသံၣ်ဆဲးဘၣ်ကပၤ, မၤသးသ့ဘၣ်, ဂဲၤလိာ်ဘၣ်သဲမတၤတကဲ မ့ၢ်ယဲပှၤလၢညါန့ၣ် အါတက့ၢ်လီၤ. ပှၢ်ဝဲပှၢ်ထီၣ်ဝဲကွၢ်ပှၤဒိးလီၤကါပှၤက့ၤ, ဒိးကါက့ၤလီၤဒုး, ပှၢ်ဝဲဂဲၤပျုၢ်မးဂဲၤပျုၢ်, ဂဲၤပျုၢ်မးဂဲၤပျုၢ်, ပှၢ်ပျံၤကျါတဲလၢာ်ကၠီယဲနီၤဝဲဂဲၤပျုၢ် ပျံၤကျါတဲလၢာ်လီၤ ဝဲလူၤယဲလီၤနီၤ ဝဲလူၤ လူၤထီၣ်ကဝီၤလၢကါနီၤ, ပှၢ်ဝဲလူၤ လူၤ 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 ပှၢ်မၤတပ့ၢ်လၢၤဘၣ်နီၤ, ပှၢ်ဖိခွါဒုးဝါက့ၤဝါခီ လၢကါနီၤ ပှၢ်ဝဲန့ၣ် ခိၣ်နူာ်ဂ့ၤယဲလီၤနီၤ ဖိၣ်ဃဲခးလံာ်န့ၣ် ခိၣ်နူာ်ဂ့ၤယဲလီၤ ခိၣ်နူာ်ဂ့ၤလီၤဒီး ပှၢ်ဝဲစံၣ်ဖၠးလါန့ၣ်နီၤ ဝဲစံၣ်ဖၠးလါလီၤ စံၣ် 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 တြီလၢအခိၣ်ဝဲန့ၣ်, ကျဲဘိန့ၣ် ကျဲက့ၢ်ယဲန့ၣ်ဘၣ်ဒီး ဝဲစံၣ်တြီလၢအခိၣ်န့ၣ်နီၤ ဝဲထီၣ်ဝဲလၢသ့ၣ်ခံန့ၣ်, က့ၤတၢ်တတီၤန့ၣ် တဲဒၣ်ဘၣ်လၢသ့ၣ်ကျါဝၣ်ကျါယလီၤဘၣ်ဒီးနီၤ, ဝဲထီၣ်ဝဲဒၣ်လၢသ့ၣ်ခံန့ၣ် လိၤလိၤဝဲဒၣ်လၢ ကါဟးက့ၤန့ၣ်ဒီးနီၤ, ဝဲအိၣ်ဝဲသ့ၣ်ခံန့ၣ် ကါဟးက့ၤလံ ပှၢ်ကွၢ်ဒီးကါဟးက့ၤလံ ပလံၤကါန့ၣ် ငွံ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 ဟးက့ၤလံ, ဟးက့ၤ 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 မိၢ်ထီၣ် မိၢ်ထီၣ် မိၢ်ထီၣ်လီၤဒီး ပှၢ်ဝဲညိလီၤလၢကကါန့ၣ် ကၠီလၢနီၤ နညိလီၤကကါပူၤကၠီလၢန့ၣ် ဝဲထူညီပလံၤအိၣ်တၢ်လီၢ်ခံဂၤန့ၣ် လီၤတဲာ်ပၢလၢကလါဒ်နီၤ, တၢ်လီၤတဲာ်ပၢလီၤဒီး ပှၢ်ဝဲကလၢထီၣ်နဖိခွါ ဝဲဃ့လီၤန့ၢ်နဖိခွါကိးန့ၣ် တၢ်ကစၢပာ်တ့ၢ်ဝဲဒၣ်ကိးဝဲနီၤ တဲတသ့ဘၣ် ကိးမသူတသီၣ်လၢၤဘၣ် ဘျီဒုးဃ့လီၤန့ၢ်ဝဲဒၣ်ဝံၤဘျီဒုး အ့ ပၢ်ပၢ်ယသးခုဒိၣ်မး ပၢ်ပၢ်တဲဝဲဒၣ် ပှၤကၠီဃာ်နၤဒီး မတၤတဂၤဟဲဃ့လီၤကနၤလီၤ ပၢ်ပၢ်ပှၢ်တဲဒၣ်နီၢ်ဖိပၢ်ခံဂၤန့ၣ် ပၢ် ပၢ်ပၢ် ထိမ့ၢ်ဆူၣ်ဘၣ် နတမၤသံဘၣ်လဲၣ် ပၢ်ပၢ်တဲပလံၤတဂၤန့ၣ် နတမၤသံဘၣ်လဲၣ် အံၤအိၣ်ခံဂၤဒံး တဲဝဲ သဲဂ့ၤ သဲဂ့ၤ တဲဖိခွါ ပာ်ကယါတထံၣ် ပာ်ကယါတထံၣ်, ပှၢ်ပလံၤခံဂၤန့ၣ် အိၣ်လၢကါကိၢ်ကိးပှၤခံဂၤန့ၣ် ဝဲကွၢ်ဝဲဒၣ်လၢကါမဲာ်ကလၤဝဲဒီး, အ့ ဟ့ၣ်တၢ်ဖုပှၢ်ဂၤတုၤလၢခီလံမ့ၢ်နၤ, ဘၣ်ညါခဲန့ၣ် ပတုာ်ဝဲကါန့ၣ်နီၤ ပတုာ်ဝဲကါဘျီဒုးတၢ်, တမ့ၢ်လၢပတုာ်ကါလၢဝဲစံၣ်လီၤဝဲတဂၤနီၤ, စံၣ်လီၤဝဲတဂၤဘျီဒုး, စံၣ်လီၤဝဲတဂၤဘျီဒုး ဝဲဟဲဃီၤဝဲဒၣ်လၢဖိၣ်ဃဲခးလံာ်ဝဲနီၤ, ဟဲဃီၤလၢဖိၣ်ဃဲခးလံာ်ဝဲန့ၣ်, ဟဲကၠူၣ်ဝဲဒီးကျိန့ၣ် ဟဲ, စံၣ်နီၢ်ကဲးတဂ့ၤ, နအံၤ နဖးမၢညါခဲဧါ တဲဖိၣ်ဃဲခးလံာ်, ဖိၣ်ဃဲခးလံာ်တဲပမၢယါလဲၣ်နၤ, ဒီးပဖိဒီးပကစၢ်ဒီးဖဲလူၤက့ၤဒီး ဘၣ်လီၤဘၣ်တဲာ်လၢယမၢ, အါ နမၢမ့ၢ်တမၢအီၤဒီး နတုၤလၢယကါပူၤဘၣ် နၤဒုးနတၢ်သ့တၢ်ဘၣ်ဖးက့ၤညါခဲဧါန့ၣ်, တဂ့ၤဘၣ် တဲဝဲသးဝဲသးတၢ်သ့တအိၣ် တၢ်ဘၣ်တအိၣ်ဘၣ် ဒီးဘျီန့ၣ် ဝဲဟဲတဲဘူးဒီး ဘူးဒီး ဘူးဒီး ဝဲဟဲဒ်သိးဒီးကညိၣ်ဃီၤဒီးဘူးဘူးနီၤ, ဖးခးလံာ် ဖိၣ်ဃဲခးလံာ် တဲဝဲကျိဖုၣ်တခိၣ်ဖျိးပူၤနီၤ, ဖျိးပူၤလီၤဒုး ဝဲထိဝဲနၤတကျိၤမ့ၢ်မ့ၢ်ထံၣ်လီၤကိၢ်ဘြီနီၤ, ကိၢ်ဘြီဝဲကါကစၢ်တဂၤဒုး ပိၢ်ထီၣ်လၢကါဝီကါတဂၤဒုး ကစံၣ်လီၤတစံၣ်လီၤတဘူၣ်လီၤ ဝဲဝီထီၣ်ဝဲကါန့ၣ်နီၤ, ဝီထီၣ်ကါလွဲ လွဲ လွဲ ဘှၢ် ကါတခိၣ်န့ၣ် လွဲ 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 တယာ်ဒီးဝဲဒီး ကဝဲပျံၤတၢ်ရှ့န့ၣ် ဝဲဝီကါဒ်တယာ်တခိၣ်တၢ်ခံတဘၣ်ဒီးနီၤ ကွၢ်ကျဲတချုးကီးထံၣ်လၢၤဘၣ်, ယဲၢ်တၢ်န့ၢ်လၢသ့ၣ်ကပၤနီၤ န့ၢ်လၢသ့ၣ်ကပၤလီၤဒုး ကါန့ၣ်သိးဒီးပလံၤကါတခိၣ်န့ၣ် ဘၣ်လၢသ့ၣ်ကပၤလီၤဒုး ပလံၤတဂၤန့ၣ် မူဝဲဒၣ်ဖဲန့ၣ်နီၤ, sorry နီၤ, ဒ်သိးဖးခးဒ့ၣ်ဒီးဖိခွါဒုး ဖးခးဒ့ၣ်ဒီးဖိခွါဒုး ပှၤမူကမူညါခဲက့ၤနီၤ ကိၢ်သၣ်ဃံတဲအီၤတဆူယတဲအပၢ်န့ၣ် ဖးခးဒ့ၣ်နီၤ, ဖးခးဒ့ၣ်ဝဲလၢ sorry ဖးခးလံာ်ဧါ, ဖိၣ်ဃဲဖးခးလံာ် ဖိၣ်ဃဲဖးခးလံာ်န့ၣ် တဲဝဲပှၤစးထီၣ်မ့ၢ်လၢ မ့ၢ်ဘူးကမူခါက့ၤတဲလီၤဒုး အဖိခွါန့ၣ် တဲပၢ်ပၢ်ဧၢ နခိၣ်သူၣ်လီၤလံ ပၢ်ပၢ်ခိၣ်သူၣ်လီၤလံ မၤချ့နကသံဘၣ်ကီး, ဘျီညါခဲန့ၣ် အဖိခွါန့ၣ် ကရီဘ့ၣ်လီၤဝဲဒၣ်ဆဲးကၤန့ၣ် ကရီဘ့ၣ်လီၤဆဲးကၤလီၤ ကၢခးသံန့ၢ်အပၢ်ခိၣ်သူၣ်လီၤနီၤ ကၢခးသံန့ၢ်ဝဲအပၢ်ခိၣ်သူၣ်လီၤလီၤဒုးတၢ်, တဲဝဲစံၣ်လီၤမ့ၢ်ချ့ ပၢ်စံၣ်လီၤမ့ၢ်ချ့, ပလံၤခဲလူၤလီၤပှၤဒီး, ဘျီညါခဲဒီးပၢ်ခံဂၤန့ၣ် စံၣ် လၢအဝဲန့ၣ်စံၣ်လီၤဒီး ပျၢ်လီၢ်ခံဒီးပှၢ်ခံဂၤန့ၣ်က့ၤ ဒီးလၢဒၢးလၢအလီၢ်န့ၣ်နီၤ, က့ၤတုၤဝဲလၢဒၢးလၢအလီၢ်ဒီးတၢ် က့ၤတ့အီၣ်က့ၤဖီဝဲဒီဖိပၢ်ခံဂၤန့ၣ်, ဒီးကိၣ်ဖိနီၢ်ဖိပၢ်အိၣ်ဒီဖိပၢ်ခံဂၤန့ၣ် နံၤခီနံၤကါနီၤ အိၣ်နီၤဒီးတၢ်အဲၣ်တၢ်ကွံဃိခွါလီၤကျီၤဒီးထီဘိတဘိယူၢ်ဃီလီၤ. ဖိၣ်ဃဲခးလံတဲဝဲတၢ် ပအိၣ်တဂၤလၢညီတမုာ်အိၣ်ထီၣ်ဒီး ပဒံၣ်ပဖိယါမုာ်ထီၣ်ဖးဒိၣ်ညါမး, တဲပတဲဒၣ်ဒီးပတကိးအိၣ်ထီၣ်က့ၤတဲဝဲဒၣ် ပှၤဘျီညါန့ၣ် ပလံၤသၢဂၤန့ၣ် တၢ်ဒ်သိးဒီးဝဲအိၣ်ဝဲလီၤတဲာ်ဝဲဂၤတီဂၤတီ, ဝဲဃုလီၤသးတချုးကိးထံးဘၣ်နီၤ ဃုသးတဘၣ်ကိးထံးလၢၤဘၣ်. ပှၤဒ်သိးဒီးဖါခးဒံၣ်အီၤန့ၣ် တဲဝဲဒၣ်ဖိခွါ ပှၤ တၢ်တနံၤညါခဲဒီး ပကဘၣ်လဲၤဃုအီၣ်လဲၤဃုအီတၢ်ဒီး ပကျိၣ်ဘၣ်အိၣ်ပစ့ဘၣ်အိၣ်လဲၤလဲၤနၤဖိခွါ. ဒီးမ့ၢ်ဒီးပာ်ဒီး ပှၤပအိၣ်ယၤဒီးမမၤတဘၣ်ဘၣ် သးတအီၣ်ဘၣ်ကိၣ်ယၤ သးမိၣ်သးအီၣ်ကိၣ်ယဲ တဲဝဲဒၣ်. သးကိၣ်တအိၣ် သးစ့တအိၣ်ဘၣ် သးမိၣ်သးအီၣ်ကိၣ် ပာ် နၤပာ်တဲဘၣ်ကိၣ်ဘၣ် ပာ်ကလဲၤဃုနၤဒၣ်ဝဲ ပာ်ကထုးထီၣ်တၢ်ကိၣ်. ဘျီန့ၣ် ဒီဖိပၢ်ခံဂၤန့ၣ် တဲဝဲဒၣ် ဒီဖိပၢ်ခံဂၤန့ၣ် တဲဝဲဒၣ် ပှၤပှ့ၤထီၣ်ဝဲဒၣ်တဲဂၤဖျၢၣ်ဂၤဖျၢၣ် ဟးဝဲဒၣ်လၢ တၢ်ခိၣ်တၢ်ဃၢၤန့ၣ်နီၤ ဟးထၢဝဲဒၣ်ဘံယၤပူ စပြဲးပူနီၤ နၢ်စိၣ်ထံကိမတၤကိန့ၣ်နီၤ လၢမီၤယံၤကိမတၤကိန့ၣ် ဟးထၢ ဟးထၢဒီဖိပၢ်ခံဂၤန့ၣ် ဟးထၢ ဟးထၢလဲၤဆါ ဝဲဒီဖိပၢ်ခံဂၤန့ၣ် တဲဝဲဒၣ်မ့ၢ်ဘၣ်ဃးလၢတၢ်မဲာ်ဆှးဘၣ်ဒီးတအိၣ်ယဲဘၣ်နီၤ ပှၤတနီၤနံၤန့ၣ်န့ၣ် ယဲနၤ 10, 10 တမ့ၢ်န့ၢ်အီၤယဲဘၣ်နီၤ ဒီဖိပၢ်ခံဂၤပှၤ တဲဒၣ်တပျုာ်ကိးမုၢ်နံၤ ကိးမုၢ်နံၤနၤ ပှၤဒီဖိပၢ်ခံဂၤန့ၣ်ဒီး မ့ၢ်ဘၣ်ဃးဒီးလၢ အီၣ်ဘၣ်ဆၣ်ဝံၣ်ထီၣ်လၢယဲသ့ၣ်ညါန့ၣ် အီၣ်ဘၣ်ဆၣ်ဝံၣ် ဖီအီၣ်ဝဲဒၣ်ထိၣ်ဒ့ၣ်ဒံၣ် နၤဒီးအီၣ်ဘၣ်ဝဲဒၣ်ဒ်ယဲနီၤ ပှ့ၤအီၣ်ဝဲဒၣ်န့ၣ်နီၤ တၢ်ဝဲတူၢ်နးလီၤသးလၢ ဟးထၢဆါဝဲဒၣ်လ့မီၤယ့ပူ စပြဲးပူမတၤန့ၣ်နီၤ ပှၤဒီဖိပၢ်ခံဂၤန့ၣ် လဲၤဝဲဒၣ်ဂၤဘိ ဂၤဘိ ဂၤပၤ ဂၤပၤနီၤ ထၢဝဲဒၣ်ပှဲၤတဲ ပှဲၤတဲလီၤဒီး လဲၤဆါ ဒီဖိပၢ်ခံဂၤန့ၣ် တပျုာ်ကိးမုၢ်နံၤ ကိးမုၢ်နံၤနီၤ ပှၤတၢ်တနံၤန့ၣ် ပှၤဟးထၢတၢ်သ့ၣ်ဘၣ်ဒီး အနံၤအါလီၤလၢလီၤဘှံးဒီးယဲန့ၣ် ပှၤပာ်တဲအီၤလၢဂီၤဒီး ဘၣ်လဲၤထၢဒီးစပြဲးပူလၢန့ၣ်တပၤဒီး ပှၤပာ်ဧၢ တဲဝဲဒၣ်အိၣ်ဘှံးဘၣ်တနံၤနံၤယဲမး သးလီၤဘှံးမးန့ၣ်က့လီၤ. ဒီးပာ်တဲအီၤ အပာ်တဲအီၤလီၤဘှံးယၤ ဖိခွါတၢ်လၢပာ်မးပာ်လီၤဘှံးဒံးဒီး ဒီးပာ်တဲမၤဒ်ဒုး မၤတဘၣ်ဘၣ် မ့ၢ်အိၣ်ဘှံးတနံၤနံၤယဲ တဲနမ့ၢ်တအိၣ်ဘှံးဘၣ်ဒီး တပ့ၢ်ဘၣ် ဘၣ်အိၣ်ဘှံးနီၤ ဘၣ်အိၣ်ဘှံး တၢ်မၤန့ၣ်လၢဂီၤဒီးဘၣ်အိၣ်ဘှံးလီၤ ပကမံလၢဘျဲဘျဲလီၤမၤယပှၤ ပဘၣ်ဟိးထီၣ်ဂီၤမး ဒ်သိးပကအီၣ်ဘၣ်အီဘၣ်န့ၣ် ဘၣ်ဟိးထီၣ်ဖးဂီၤညါခဲပာ်တဲ ဘျီန့ၣ်ပှၤတၢ်တဂီၤန့ၣ် ဝဲမံဝဲဒၣ်ဒီဖိပၢ်ခံဂၤန့ၣ် ပှၤမံလၢမုၢ်မုၢ်မံန့ၣ် ဘၣ်အိၣ်ညီလၢ 8 နၣ်ရံၣ်ဘျဲၣ် 9 နၣ်ရံၣ်ယဲန့ၣ်နီၤ တၢ်တဂီၤန့ၣ်ဒုး တၢ်တဂီၤန့ၣ်ယဲလီၤန့ၣ် ဒ်သိးဒီး နီၢ်ဒ့ၣ်န့ၣ်နီၤ ပှၤဝဲမၢလီၤဝဲဒၣ်ပလံၤ ပလံၤသၢဂၤန့ၣ်ဒီး ဝဲလဲၤဖီၣ်န့ၢ်ဝဲဒၣ်ဂၤဖိဒီး ဝဲလဲၤဖီၣ်န့ၢ်ဂၤဖိလီၤဒီး ဖိဂၤဖိထူၣ်ဖျဲးလီၤဒီး ပှၤဝဲက့ၤတဲဘၣ်ဝဲနီၢ်ဒ့ၣ်န့ၣ်နီၤ နီၢ်ဒ့ၣ်အ့န့ၣ်နီၤ နီၢ်ဒ့ၣ်သူၣ်ဂဲၤလီၤဒီး ပှၤဖိသၣ်တဂၤဒီးပှၤတဂၤနီၤဒီး ဒီဖိပၢ်ခံဂၤဒီးဘၣ်မနုၤလဲၣ် လၢသုဖီၣ်တန့ၢ်ဘၣ်ဃးန့ၣ် သုလဲၤတဲဝဲမးမိၢ်မိၢ်နီၢ်နီၢ်မး သုစံယိၤန့ၢ်ဝဲမိၢ်မိၢ်နီၢ်နီၢ်မး ကဟဲဝဲလၢသုဧါ, သုကဖီၣ်စၢၤဒီးဖီၣ်စၢၤတကျၢၤမ့ၢ်ဝဲလဲၣ် သုကဲပှၤကညီသုကဲလၢပလံၤသုခိၣ်နူာ်တအိၣ် သုခိၣ်ပျဲတအိၣ်, ပလံၤနးသံယဲအံၤ, အီၣ်လၢဂီၤမ့ၢ်ပလံၤနကဲပလံၤတကျီတကျးဘၣ် ဘိၣ်ဝဲဆိဝဲပလံၤဒီးနီၢ်ဒ့ၣ်နီၤ ပှၤပလံၤဟီဒီး ကနၣ်ဝဲန့ၣ် ပလံၤ တၢ်ဘၣ်ဝဲအလီၢ်ပှဲၤပှဲၤလီၤဒီး ပလံၤန့ၣ်ကနၣ်ဝဲန့ၣ်နီၤ, ပလံၤန့ၣ် ပငါသုလၢကျိၣ်လၢစ့ဒီး ပလံၤဒီးအီၣ်စ့န့ၣ် နငါလၢစ့ဒီး မၤန့ၢ်နၤတလၢပဂဲၤမူဒါ ပလံၤကၢ်အံၤ, ပလံၤပှၤလံၤဧါ ဝဲ နီၢ်ဒ့ၣ်လူအီၤန့ၣ်ပှၤ မ့ၢ်ဘၣ် တဲဝဲဒၣ် ယကမၤပှဲၤယမူဒါလီၤ, အအံၤဒုးဒီးတဘျီညါခဲဒုး သးကမၤန့ၣ်လၢ န့ၣ်လီၤ တဘၣ်ကိၢ်ဘၣ်တဲဝဲဒၣ်, သးကမၤန့ၣ်တဘျီဒီး တဘျီမ့ၢ်တန့ၢ်ဘၣ်ဒုး သၢဘျီမ့ၢ်ပှဲၤအီၤဒုး မ့ၢ်တန့ၢ်ဘၣ်ဒုး သးတမၤန့ၢ်လၢၤဘၣ်တဲဝဲ တကၠိလၢသး သးတမၤလၢၤဘၣ်, အိၣ်ခိးဒီးတၢ်ဆၢကတီၢ်တဘျီဒီးခံဘျီဒီး မၤမ့ၢ်မူနီၢ်နီၢ် နီၢ်ဒ့ၣ်တဲအီၤ ဘျီန့ၣ်တၢ် ဒီးပလံၤန့ၣ် ဝဲကၠီၤထီၣ်ဝဲဒၣ်ဒီးတၢ်ဝံၣ်တၢ်ဆၢန့ၣ်နီၤ ဒီးကိၣ်ဖိနီၢ်ဖိဒီး စပရံးထံဒီးမတၤထံမတၤန့ၣ်နီၤ မ့မ့ၢ်တၢ်မံၤမံၤဒီး ဘုချုၣ်ဖိဒီးမဲခီမတၤ ဒီးဘံယၤတဖိတပူၤအက့ၤပူၤအတၢ် အဝဲလဲၤ ဒီးဝဲဒၣ်လၢ ဖိၣ်ဃဲဖါခးလံၣ်ဝဲန့ၣ်နီၤ, အဝဲလဲၤသး ဖိၣ်ဃဲဖါခးလံၣ်န့ၣ် တၢ်တနံၤန့ၣ် ဘၣ်လၢအဝဲအိၣ်လၢဒၢးဒီး တၢ်ဘၣ်လၢအအိၣ်ဘှံးဒီး ပှၤဝဲလဲၤတုၤဒီး အဝဲကွၢ်ထီၣ်ပှၤဝဲအံၤလီၤ အိၣ်ဖဲအံၤလီၤ. ဘျီန့ၣ် အဝဲလဲၤတကျီဝဲကျဲန့ၣ် ကျီကျီကျီ ဒ်သိးဖိၣ်ဃဲဖါခးလံၣ်အီၣ်ဘၣ်မ့ၤန့ၣ်ယဲဒၣ် လဲၤတကျီကြဲကြီကြီ ဖိခွါ ဖိခွါ ကိး မတၤတဂၤလၢဟဲကြီ တကျီကြဲဂၤန့ၣ် ကွၢ်ကၠူၣ်အီၤဒၣ်ဧါ ဘျီညါခဲန့ၣ် ဖိခွါဒီးဟိးထီၣ်တဘုးတကး ဖိခွါလဲၤအိးထီၣ်ဝဲဒၣ်ကြဲန့ၣ်, လဲၤအိးထီၣ်ကြဲလီၤန့ၣ် ကဲ ပလံၤတဲနအိၣ်ဝဲဂၤလဲၣ်, သးအိၣ်ဒီးသးပာ်ခံဂၤလဲၣ်တဲဝဲ, နဘၣ်လီၤ တကျီကြဲဖးယံာ်လံန့ၣ် တဟိးထီၣ်, တနံၤညါပသးမံဘၣ်သးဒီးသးပာ်တဲ တၢ်ကိးမုၢ်နံၤကိးမုၢ်နံၤ သးလဲၤဖံးလဲၤမၤအံၤ ဒီးသးပာ်သးလီၤဘှံး, တနံၤညါအံၤ သးပာ်တဲသးလဲၤဖံးလဲၤမၤလီၤအိၣ်ဘှံးဒီး မံညါလၢမုၢ်မုၢ်မံန့ၣ်, ကဲက့ၤကိးနပၢ်ဒ် ဟဲထီၣ် ဘျီန့ၣ် က့ၤကိးဝဲဒၣ်ပၢ်လီၤဒီး ဟဲထီၣ်န့ၣ် ဟဲထီၣ်တဲဝဲဒၣ်ဒီးပလံၤန့ၣ်သး, တဲဝဲဒၣ်ပလံၤ, တတီၤဘၣ်တတီၤ တတီၤဘၣ်တတီၤ ပလံၤတဲအီၤပှၤ တမ့ၢ်ဘၣ်နၤဒိၣ်ဖုနၤ, ပှၤလၢညါတတီၤဒီး ပဖီၣ်ဘၣ်နၤ ပစၢဘၣ်နၤဒီး ဝံသးစူၤလီၤနၤ, ခါဒုး ဒ်သိးဒီး တၢ်မုၢ်ပှၢ်တဖၣ်န့ၣ် တဲဝဲဒၣ်အဖိခွါတၢ်တဂၤအံၤ တဲဒၣ်အံၤလံဘ့ၣ်န့ၣ် ပက့ၤပျးလီၤဘျီဒီး တဲဒၣ်လၢအဖိ မ့ၢ်ပက့ၤကိးန့ၢ်ဂၤဖိလီၤ. ခါဒုး မ့ၢ်အဖိဒီးက့ၤကိးဒီးက့ၤကိးတန့ၢ်ဘၣ် တဲကဘၣ်လဲၤဃုာ်ဒီးနကစၢ်လီၤ. နမ့ၢ်တလဲၤဃုာ်ဒီးနကစၢ်ဒီး လဲၤဘၣ်ဒီးနကစၢ်န့ၣ် တန့ၣ်လဲၤတဲကွၢ် ဘၣ်ဘၣ်မ့ၢ်မ့ၢ်မး ကပကဲထီၣ်ဝဲဒၣ်ပှၤကညီဖိဒ်သိးသိးဒီး ပတဲဒၣ် ပကတဲဆ့ၣ်နီၤတဲတကိးဝဲဒၣ်ဒီး မ့ၢ်ဘၣ်ဒ်လဲၣ်ကမၣ်ဒ်လဲၣ် မၤဒ်အံၤဒုးတပ့ၢ်ဘၣ် တဲဝဲဒ်သိးဒီးပှၤဒီဖိမိၢ်ခံဂၤဒီး အမိၢ်ခွါန့ၣ် လိၣ်ဘၣ်လီၤကိးဝဲဒၣ်အဖိခွါ တဲဒၣ်မုၢ်သးထံၣ်ဂၤဖိခွါန့ၣ် ပှၤဖိခွါဒုးနီၤ အဖိခွါလံ တနၤမ့ၢ်က့ၤဒီး တမ့ၢ်လၢကစၢ်ကွၢ်ဒိၣ်ထီၣ်ဘၣ် လၢနၤဒီးနကွၢ်ဒိၣ်ထီၣ်န့ၣ် တနၤမ့ၢ်က့ၤဒီး ပကွဲးဒၣ်ပကဲလၢပှၤဘၣ်မူဘၣ်ဒါခိၣ်နၢ် ပကကျဲၤလၢဘၣ်တကၠိၣ်တဲဝဲဒၣ် လဲၤခီဘၣ်နီတမံၤဘၣ်. ဘျီန့ၣ်သးပလံၤပာ်လီၤဝဲဒၣ်ဒီးကိၣ်ဖိနီဖိဒီးဖးကဖီဒီးမ့ၢ်ကၠီၣ်မတၤကၠီၣ်ဒီးဖးကဖီဒီးသ့ၣ်ဖိမ့ၤဖိနီၤ ဒီးဘံယၤဖိတပူၤက့ၤပူၤသးဆ့ၣ်နီၤအီၣ်ဝဲဒၣ်ဖဲန့ၣ်နီၤ အီၣ်တဲ အီၣ်တဲတၢ်ပျၢ်ဖိလီၤဒီးတၢ် ဒ်သိး ဖိၣ်ဃဲဖါခးလံၣ်အီၤဒီးတဲဝဲ မ့ၢ်ဘၣ်ပလံၤ မ့ၢ်ဘၣ်လဲၤစ့ဒီးကလဲၤစ့ဧါ တနၤမ့ၢ်က့ၤဒီး တမ့ၢ်လၢသးဟးအီၣ်ဟုၣ်န့ၢ်ဘၣ်ဒုး မ့ၢ်သးကဘၣ်အိၣ်ညီလၢဆိးဝဲ သးတသ့ၣ်ညါဘၣ် သးကွၢ်ကမၣ်ဝဲဂၤဖိတဂၤအံၤဒီး ဘၣ်အိၣ်ဂ့ၤတဘၣ်အိၣ်ဂ့ၤ ပလံၤတဲအီၤ တၢ်ဆိကမိၣ်ဒီးတဘၣ်အိၣ်ဘၣ် နကွၢ်ဒိၣ်န့ၢ်ပှၤဖဲထဲလံဒီး နကဘၣ်အိၣ်ဒီးလၢဆိးဒီးအခီပညီတအိၣ်ဘၣ် တနၤမ့ၢ်က့ၤဒီးကြၢးဘၣ်လၢနကဘၣ်န့ၢ် နကမ့ၢ်ဟံးကၣ်က့ၤပှၤဖိ နကဘၣ်န့ၢ်လၢနစုဘူးခီၣ်လဲဒံး အအံၤန့ၣ် ပှၤဖိသၣ်တဂၤန့ၣ် အမ့ၢ်ဂၤမ့ၢ်ဟံးဘၣ်လၢအဃၣ်ခိၣ်ဃၣ်ဃၢၤတဂၤ, ဂၤမ့ၢ်မၤဟးဂီၤဘၣ်လၢအမှံစယ့မတၤသ့ၣ်, အန့ၣ်အမိၢ်သ့ၣ်တသ့ၣ်ညါလၢၤဘၣ်. အံၤနဲန့ၣ်နသူၣ်ဂ့ၤနသးဝါဒီး နဟ့ၣ်ပျးဘၣ်ပလံၤလၢပှၤမှံစယ့တဘ့ၣ်ဒီး ပလံၤခီဒီး ဟးရၤလီၤဝဲဒၣ်ဒီး မ့မ့ၢ်ပှၤဖိတဂၤဂၤဒီး နဲခီဒီးနအဲၣ်ဒိးလၢပှၤသ့ၣ်ညါပှၤဖိက့ၤ ဒီးမ့ၢ်ဝဲ သးဝဲဒၣ်န့ၣ် သးအဲၣ်ဒိးလၢပှၤသ့ၣ်ညါက့ၤပှၤဖိမး, သးအဲၣ်ဒိးလၢတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. သးဝဲဒၣ်န့ၣ် ဖိၣ်ဃဲဖးခးလံၣ်န့ၣ်တဲအီၤ အဂ့ၤတၢ်ဃီလီၤ. တဲဒၣ်ခဲအံၤန့ၣ်ဒုးကဲ ပဒိးထီၣ်သကိးကါတထံၣ်, ပကလဲၤလၢပှၤဖိသၣ်တဂၤအမိၢ်တထံၣ်, ပှၤတဲဝဲဒၣ်ပလံၤဧၢ သးလဲၤဘၣ်ဘူၣ်လဲၣ်, တၢ်ဖိသၣ်တဂၤန့ၣ် အမိၢ်န့ၣ် မ့ၢ်ကမၤလိမၤအၢဝဲသးတမံၤမံၤဧါ. ပလံၤတဲအီၤကမၤနၤဒ်လဲၣ်, တၢ်လၢနပှၤဖိသၣ်တဂၤဒီး တမ့ၢ်လၢ နန့ၢ်ထီၣ်ဒီးနကမၤဒံးမၤဒိးအီၤသ့, မ့ၢ်နလုၢ်ဒိၣ်ကွၢ်ကဲထီၣ်တဖးယံၤဖးထီဒံးဒီး တုၤလၢ န့ၢ်လၢ 7 နံၣ် 8 နံၣ်ဘျီဒီး နဆၢၣ်သၢအီၣ်ဆၢၣ်ပှၤအီၣ်သ့လံဒီး တဘၣ်တၢ်နီတမံၤဘၣ်. နာ်က့ဒီးပလံၤအိၣ်ဒံး ပှၤဘၣ်မူဘၣ်ဒါဂၤကဲနီၣ်ထိၣ်စီၤပီၢ်အိၣ်ဒံး, ပကဲနီၣ်ထိၣ်စီၤပီၢ်ဒီး ပကကွၢ်ဘၣ်ဒ်လဲၣ်တဘၣ်ဒ်လဲၣ်, ကဲဒိးထီၣ်ကါ ဘျီန့ၣ် ဖိၣ်ဃဲခးလံၣ်အီၤဒီး မၤသးဘူးထီၣ်ယၤဒီးဘံယၤ တပူၤခံပူၤယၤန့ၣ်, ဖိၣ်ဃဲခးလံၣ်ဒိးထီၣ်ပှၤကါန့ၣ်နီၤ, ဒိးထီၣ်ကါဒီဖိပၢ်ခံဂၤန့ၣ်, ပှၤတဲလဲၤဟီလၢကါပူၤန့ၣ်နီၤ, ဘျီန့ၣ် လဲၤ လဲၤလဲၤလဲၤတုၤဝဲလၢ နီၢ်ဒံၣ်ဒၢးန့ၣ်နီၤ, နီၢ်ဒံၣ်အီၤဒီးကဲဝဲဒၣ်လၢသ့ၣ်ခိၣ်ဖိမုၣ်နီၤ, ဒီးဖးဒိၣ်တၢ်အိၣ်တၢ်ယၢၤဝဲနီၤ. တဘျီညါတခဲန့ၣ် ပှၤဝဲလဲၤပလံၤန့ၣ် ဒိးထီၣ်ကါလဲၤ လဲၤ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 တုၤဝဲလၢ ကၠီထီၣ်ကါလၢနီၢ်ဒံၣ်ဒၢးခီၣ်ထံးန့ၣ်နီၤ, ကၠီထီၣ်ကါလၢနီၢ်ဒံၣ်ဒၢးခီၣ်ထံးလီၤတၢ် ပလံၤန့ၣ်စံၣ်လီၤဝဲဒၣ်န့ၣ် ပလံၤစံၣ်လီၤဒ်တၢ် ဝဲကိးလီၤကဲ ဝဲဒီဖိပၢ်ခံဂၤစံၣ်လီၤဒံး, ဝဲဒီဖိပၢ်ခံဂၤန့ၣ်စံၣ် လီၤန့ၣ် ပှၤပဒီဖိပၢ်ခံဂၤန့ၣ် စံၣ်လီၤလီၤဒီး ပလံၤလဲၤကိးဝဲဒၣ်လၢ နီၢ်ဒ့ၣ်အဒၢးပူၤန့ၣ်နီၤ, ဖဲတၢ်အီၣ်လီၢ်န့ၣ် ကဲ, နီၢ်ဒ့ၣ်အီၤဒီး ပလံၤလဲၤတုၤလီၤဒီး ကဲ, ပလံၤတဲအီၤ လဲၤပှ့ၤတၢ်အီၣ်တၢ်အီဒီး ခဲအံၤဒီး ပဟးဃုဒၣ်နဖိအီၤဒီးဘၣ်လံ. ဘျီန့ၣ် နီၢ်ဒ့ၣ်အီၤဒီး တၢ်ပှၤကဲဝဲဒၣ်လၢသ့ၣ်ခိၣ်ဖိမ့ၢ်ယၤန့ၣ် ကျိၣ်အိၣ်စ့အိၣ်ဝဲယၤနီၤ. နီၢ်ဒ့ၣ်ဒီးလဲၤပှ့ၤဝဲဘံယၤမတၤဒီးနီၤ, လဲၤပှ့ၤဝဲဒၣ်ဘံယၤမတၤဒီး တၢ်အီၣ်တၢ်အီဖးဖီဒ်သိးဒီး ကဲယၢ်ဟးဒီးနီၤ, အီၣ်ဝဲဒၣ်လံာ်ပ့ၤနီၤ, ဆၢခဲန့ၣ် ဆ့ၣ်နီၤအီၣ်တဲ, အီၣ်တဲအံၤမၤလဲၣ်တဲဝဲဒၣ် နီၢ်ဒ့ၣ်, ဘၣ်ဃးလၢဃုဒၣ်နဖိဒုးဘၣ်လံ, အအံၤနတဲလၢနဖိ, နတဲလၢနဖိဒုးမ့ၢ်ဘၣ်ကွၢ်လၢအမွေးစာရင်းမတၤဒုးမ့ၢ်ဒုးမ့ၢ်, အအံၤဒုး ပတနာ်ဘၣ်မးတဲဝဲဒၣ်, နတဲလၢနဖိပှၤတဂၤဒုးကွၢ်ဝဲဒၣ်ဖးဒိၣ်ဒီး အကစၢ်လိၣ်ဘၣ်လီၤကီဝဲဒၣ်က့လီၤ, အအံၤဒုးဘၣ်တွးသွံၣ်ဧါ တလိၣ်တွးသွံၣ်ဘၣ်, တဲဝဲနီၢ်ဒ့ၣ်န့ၣ် တဲတလိၣ်တွးသွံၣ်ဘၣ်, မ့ၢ်ဘၣ်ကွၢ်လၢတၢ်မၤနီၣ်တၢ်မၤဃါ, အမံၤအသၣ်, ဆီၣ်စုမုၢ်မတၤဒုးသးစုမုၢ်ကျၢၢ် အမိၢ်မံၤပၢ်မံၤအိၣ်ခဲလၢာ်ဒီး နကဘၣ်တွးသွံၣ်ဒံးဧါ. ပလံၤကွၢ်ထံထံန့ၣ်, မ့ၢ်ဒုးမ့ၢ်လီၤတဲဝဲဒၣ်. သနာ်က့ဒုး လိၣ်တမံၤဒံး ပလံၤတဲအီၤ, အအံၤန့ၣ်န့ၣ် တၢ်ဆၢတဲာ်ဒ်လဲၣ်, အံၤပှၤတဂၤအံၤဒီးတၢ် ဒ်သိးဒီး ဖးခးဒ့ၣ်ဃီဒီးကွၢ်ဝဲဒၣ်ဒီးဖးဒိၣ်လၢန့ၢ်လၢ 7 နံၣ် 8 နံၣ်လံဒီး, န့ၢ်လၢ 7 နံၣ် 8 နံၣ်ဘျီဒီး ပှၤကညီန့ၢ်လၢ 7 နံၣ် 8 နံၣ်လီၤဒီး တၢ်ဆၢသၢဝဲသ့လၢနီၢ်ဆံးခါလီၤဒီး ဘၣ်ကွၢ်ဝဲဒၣ်နးနးကျံၤကျံၤဒီး ကြၢးဘၣ်လၢအကစၢ်မၢအီၣ်သၢအီၣ်ဘၣ်ဝဲဒၣ်က့. အခါအံၤခီဒီး နမ့ၢ်ဟံးက့ၤလီၤဒီး ဝဲနဘၣ်အိၣ်ဒီးတဂၤ ဝဲကဲဝဲဒၣ်ဖိၣ်ဃဲယလီၤဒီး နကတၢ်ဃုထိးယလီၤ နကဟ့ၣ်အီၤလၢကျိၣ်ဧါ ဟ့ၣ်လီၤလၢစ့ဧါ. ပှၤဘျီညါခဲန့ၣ် အါ ဟ့ၣ်လၢစ့သု တဲဒၣ် ကမၤဝဲဆံးအါလဲၣ်. ပှၤကမ့ၢ်ဘၣ် ခွါခးဒ့ၣ်ဧါ ဟဲခွါခးလံဧါ, နနကမၤဟ့ၣ်ဆံးအါလဲၣ်, သးတမ့ၢ်လၢနကွၢ်ဒိၣ်တၢ်ဖိသၣ်တဂၤအံၤ, ဖဲတၢ် 9 နံၣ် 8 နံၣ် တၢ် 8 နံၣ် 9 နံၣ်အတီၢ်ပူၤန့ၣ် နကမၤဟ့ၣ်ဆံးအါလဲၣ်. ပှၤသ့ၣ်ညါလဲၣ်နၤလၢာ်ဒ်လၢာ်က့ၤ နာ်က့လၢလၢတၢ်ကျိၣ်သးစ့ဒ်လၢာ်က့ၤ တဲဝဲဒၣ်, မ့မ့ၢ်လၢသးဂံၢ်သးဘါဒ်လၢာ်အါဝဲဒၣ်တကဲးမး တဲဝဲဒၣ်, လၢာ်ဃုာ်ဒီးသးဘၣ်ကိးမံသးဘၣ်ကိးဂဲၤဒီးနီၢ်စံးခါန့ၣ် သးဘၣ်ကွၢ်အ့ၣ်သးဘၣ်ကွၢ်ဆံၣ်မး တဲဝဲဒၣ်. ဘျီညါခဲန့ၣ် ပှၤဖိသၣ်ဂၤန့ၣ် ပှၤဖိသၣ်ဂၤန့ၣ် ဆ့ၣ်နီၤကနၣ်ဝဲဒၣ်ဒ်န့ၣ်နီၤ ကနၣ် ကနၣ် ကနၣ်, ဒ်သိးဒီးအပၢ်ဖးခးလံတဲတမံၤ, ဒ်သိးအမိၢ်နီၢ်ဒ့ၣ်အီၤဒီးတဲတမံၤနီၤ, ပှၤဝဲကနၣ်ကနၣ်, ကဲလံ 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 ပတုာ် ပတုာ် တဲဒၣ် သးကတဲက့ၤတထံၣ်, သးကတဲတထံၣ် သုတဲဒၣ်ဒုးအဘၣ်ထီၣ်ထီၣ်လၢၤဘၣ် တဲ, သးမ့ၢ်တဲ သးကတဲဝံၤကမး တဲဝဲဒၣ် နသုခံဂၤအံၤ အအံၤန့ၣ် နီၢ်ခးဒ့ၣ် နီၢ်ဒ့ၣ်, အအံၤန့ၣ် ဖးခးလံ, ဖးခးလံန့ၣ် နနီၢ်ဒ့ၣ်, နီၢ်ဒ့ၣ်တဲဝဲလၢအဖိမုၣ်, ဖးခးလံဃီန့ၣ် ကွၢ်ဒိၣ်ထီၣ်ဝဲ, အအံၤန့ၣ် ဒ်သိးလၢ နီၢ်ဒ့ၣ်အီၤဒုးအဖိယ့ၤ, ဖးခးလံအီၤဒုးအဖိယ့ၤ, သးကတဲလၢအဘၣ်ဖဲပလံးမဲာ်ညါလီၤ သးကတဲ, သးကတဲဘၣ်တဲမ့ၢ်, မ့ၢ်ဘၣ်ဘၣ်န့ၣ် ပလံးဧၢ တဲပျးသး တဲဝဲဒၣ် အအံၤန့ၣ် ပှၤကွၢ်ဒိၣ်ထီၣ်တၢ်တဂၤအံၤန့ၣ် အလီၤကီသးယ့ၤ, အအံၤန့ၣ် လၢတဂၤန့ၣ် တဲဝဲဒၣ်လၢအဖိအလီၤကီသးယ့ၤ, အခါန့ၣ် ဒ်သိးဒီးအဝဲလီၤကီသးခံခီယၢ်ခီလီၤတမ့ၢ်ယၤ, လီၤကီသးခံခီယၢ်ခီ, တၢ်လီၤကီဝဲနၤခံခီယၢ်ခီယၤ ပလံးတဲအီၤ အအံၤန့ၣ် နကးကွၢ်, နီၢ်ဒ့ၣ်န့ၣ် အဝၤမး, ဘျီန့ၣ် ပလံးကးဝဲန့ၣ် အဝၤမး နဝၤမး နတဲလၢနဖိနဝၤမး, သးဝၤန့ၣ် တဲဒၣ်စးထီၣ်မ့ၢ်လၢသးဒၢထီၣ်ခါန့ၣ် တၢ်တထံၣ်လၢၤဘၣ်, တဲမးတၢ်လဲၤဖဲလဲၣ် လဲၤဖဲလီၤမၢ်သံဧါမၢ်အိၣ်ဧါ, ဖဲတၢ်ဆၢကတီၢ်ဖဲသးဖိဆံးအိၣ်ဘၣ် အိၣ်ဒံးဘၣ်အခါန့ၣ် တဲဝဲဒၣ်တၢ်ဟးအီၣ်သ့ၣ်ဟးဒိဖဲ ယံာ်ထီၣ်ဒီးတၢ်လီၤမၢ်ပၢၢ်တုၤလၢခါန့ၣ် တၢ်ထံၣ်အတဲထံၣ်တီနီတဘျီလၢၤဘၣ်. တဲ နတထံၣ်တဲထံၣ်တီနီတဘျီလၢၤဘၣ် မ့ၢ်ယၤ တဲဝဲဒၣ်. အဝဲတကိးဒၣ်လၢမိၢ်ဒံးဘၣ်နီၤ, ဖဲန့ၣ်အခါန့ၣ် အဝဲတကိးဒၣ်လၢမိၢ်ဒံးဘၣ်, တဲဝဲ မုၢ်ဂၤနီၢ်ဒ့ၣ်ဧၢ တဲဝဲဒၣ် နတဲလၢနတထံၣ်နဝၤဒံးဘၣ် မ့ၢ်ယၤ နဝၤတအိၣ်ဒံးဘၣ် မ့ၢ်ယၤခါန့ၣ်, သးဝၤဒုးတအိၣ်လၢၤဘၣ် တဲဝဲ နတဲယၤအံၤ နဖိတံၢ်နီၤလၢယၤ, ယဖိတံၢ်နီၤ တဲဝဲ မ့ၢ်တနာ်နကွၢ်ဘၣ်လၢ နတၢ် လၢနလ့ၢ်ဘၣ်မး တဲ ဒီးသးဝဲဒၣ် သးတအိၣ်ဘၣ်ကၠိအိၣ်ဘၣ်ဖျဲၣ်ဘၣ် တဲဝဲဒၣ် ဒီးသးကွၢ်လံာ်ကွၢ်လဲၢ်အီၤတဘၣ်ဒံးယ့ၢ်ဘၣ်. တ နးမ့ၢ်က့ၤဒုး သးအိၣ်ဝဲဒၣ်ဒီးသးပာ်ခံဂၤဒီး တမ့ၢ်လၢသးအိၣ်ဘၣ်ကၠိဘၣ်ကီၢ်ဘၣ်, တဲဝဲဒၣ်သးဘၣ်ကုၢ်အီၣ်ကပၢၤထံ ကုၢ်အီၣ်ကန့ၢ်ထံလီၤ, သးဘၣ်ဟးသူၣ်ဆါလၢဟးထၢအီၣ်တလ့ၤမီယဲပူစပြဲးပူၤလီၤ တဲဝဲဒၣ်. အအံၤန့ၣ်နၤဒီး နတဲယၤလၢ နတဲယၤအံၤ နဖိ နလီၤကီယၤ, အအံၤဒီးယပၢ်ဖးခးဒ့ၣ်အီၤဒီး ဝဲကွၢ်ဒိၣ်ထီၣ်ယၤ တမ့ၢ်အဖိဝဲန့ၣ် ကွၢ်ဒိၣ်ထီၣ်ယၤဒီး ဝဲလီၤကီယၤက့ၤ, ဝဲလီၤကီမၢအီၣ်ဝဲဒၣ်ယၤက့ၤ, နၤဒီးနလီၤကီမၢအီၣ်ဝဲဒၣ်ယၤက့ၤ, အံၤန့ၣ်သုခံဂၤန့ၣ် သုအဲၣ်လီၤကွံာ်သးန့ၣ်ဝံၤလီၤ တဲဝဲဒၣ်. တဘၣ်တဲပိၢ်ဘၣ်တဲအါဘၣ် အခါန့ၣ် သုမ့ၢ်အဲၣ်လီၤသုသးန့ၣ် ယၤဒီးယအိၣ်ဘၣ် ယမိၢ်ယပၢ်အီၤကအိၣ်, အန့ၣ် သုမ့ၢ်အဲၣ်လီၤသုသးန့ၣ် ရှဲလၢဒါဃီလီၤ တမ့ၢ်ယၤ, ကဲပလံးနတၢ်ဃုထၢယၤလဲၣ် ဝဲနဲၣ်အီၤပလံးန့ၣ် ပလံးသၢဂၤလွံၢ်ဂၤန့ၣ်, ပလံးကနၣ်ဝဲမ့ၢ်ယဲနီၤ ဖိသၣ်တဂၤ ရဲၣ်တၢ်ကျဲၤတၢ်ဘၣ်ယဲနီၤ, အဝဲတဲမုၢ်ဂၤနီၢ်ဒံး နတဲနဝၤတအိၣ်လၢၤဘၣ်မ့ၢ်ယၤ, တအိၣ်လၢၤဘၣ်, ဟဲ, ဖိၣ်ဃဲခးလံ, နမါတအိၣ်ဘၣ်မ့ၢ်ယၤ, ယမါတအိၣ်ဘၣ် ဖိသၣ်ခွါပှၢ် တဲဝဲဒၣ်, ဖိသၣ်ခွါပှၢ်အံၤဒီး မုၢ်ဂၤနီၢ်ဒံး အိၣ်ဃုာ်က့ၤဝံၤလီၤ ယဖိခွါဒ်န့ၣ်ဒ်သိးဒီး နဒၣ်နကွၢ်ဒိၣ်ထီၣ်ဖိခွါ နသးကလီၤမၢအဝဲခီဒီး အဖိခွါဒီးကစၢ်ဒီးလီၤကီဝဲဒၣ်, ဒ်သိးဒီးသုလီၤကီခံဂၤန့ၣ် သုကအိၣ်ဃုာ်ဆိးဃုာ်တပူၤဃီဖဲန့ၣ် အကဲဒၣ်ဃီ ကဲ, ထုးထီၣ်လံ ထုးထီၣ်လဲၣ် တၢ်ဘၣ်သုသးမုၢ်နီၢ်လံဧါ နီၢ်ဒံးခီဒီး ဒီးဝၤတအိၣ်ဘၣ်ကၢ်န့ၣ်, ပှၤဘၣ်ဒီးပူၤထံၣ်ပူၤထံၣ်အီၤ လိၣ်ဘၣ်ဝဲပူၤထံၣ်ပူၤထံၣ်တက့ၢ်နီၤ ကွၢ်ဝဲဒၣ်, ဖိသၣ်ခွါပှၢ်ဂၤဒီးဘၣ်တၢ်ဘၣ်ဒိဘၣ်သးအံၤနီၤ တၢ်ကွၢ်ဒိၣ်န့ၢ်အဖိယါန့ၣ်နီၤ တဘျီညါခဲန့ၣ် ပှၤ အဝဲတဲပလံးမၤတဘၣ်ဘၣ်မး တဲဝဲဒၣ်ဒီးတၢ်ကွၢ်ဒိၣ်ထီၣ်န့ၢ်သးဖိက့ၤ, ဒီးတၢ်ဆၢမုၢ်လၢ်လၢသးကမၢအီၣ်ဘၣ်ဝဲက့ၤ, ဒီးဝဲဒၣ်သးဖိဃီဒီးသးဆၢမုၢ်လၢ်လၢသးကမၢအီၣ်ဘၣ်စၢၤဘၣ်က့ၤ, မ့ၢ်ဒုးအိၣ်ဃုာ်က့ၤသးယါန့ၣ်ဒီးဒုးအက့ၤတဂ့ၤဒၣ်တၢ်အံၤလီၤ သးမ့ၢ်ဘၣ်အိၣ်ဃုာ်ဒီးသးအိၣ်ဃုာ်ဒၣ်ဝဲ, တဲဝဲဒၣ်, ဘျီညါခဲန့ၣ် ဝဲကးဒီးဖးခးလံနီၤ ကးဒီးဖးခးလံဒီး ဖးခးလံဒီးဒုးတဲ ဒီးကန့ၣ်က့ၤ မ့ၢ်ဘၣ်အိၣ်ဃုာ်ဒီးသးအိၣ်ဃုာ်ဒၣ်မး, ခီဒုးမ့မ့ၢ်လၢအဝၤတဟးက့ၤလၢၤဘၣ်နီၤ သးကအိၣ်ဃုာ်ဒၣ်ဝဲ တဲဒၣ် အဝၤဒုးတဟးက့ၤလၢၤဘၣ် မ့ၢ်ဟးက့ၤနာ်က့ၤလၢတၢ်လီၢ်ခံဒုးစဲးခံလံ, မ့ၢ်လၢဟးက့ၤ မ့ၢ်ဟးက့ၤဘၣ်ဖိတဘျီလၢ်လၢ်န့ၣ် လဲၤတဲလၢပလံး မ့ၢ်ချ့, တၢ်ခဲလၢာ်လၢကျါန့ၣ် အိၣ်လၢပလံးအစုပူၤလီၤ. အခါအံၤန့ၣ် ပလံးကထိလဲၤမး ပလံးကဆီၣ်စုမုၢ်, ဘၣ်ဃးလၢ ဖးခးဒ့ၣ်ဒီး ဟ့ၣ်ဖးခးလံဒီးမုၢ်ဂၤနီၢ်ဒ့ၣ်န့ၣ် အိၣ်ဃုာ်လံ, မုၢ်နံၤမုၢ်သီ, ဘၣ်ဃးလၢမုၢ်နံၤမုၢ်သီ အဖိခွါ ဆီၣ်န့ၢ်အစုမုၢ်မးနီၢ်နီၢ်လီၤ. ခါန့ၣ်ဘျီခဲန့ၣ် ပလံး ထုးလီၤဝဲဒၣ်လံန့ၣ် ထိစဲးထိလီၤဝဲဒၣ်မံၤန့ၣ်, ဆီၣ်လီၤဝဲဒၣ်စုမုၢ်ကျၢၢ်န့ၣ်နီၤ, ဘၣ်ဃးမုၢ်နံၤမုၢ်သီဆီၣ်လီၤဝဲဒၣ်စုမုၢ်ကျၢၢ်မိၢ်မိၢ်နီၢ်နီၢ်ဘျီဒီး ပလံးထိန့ၢ်လဲၤမးဝံၤဘျီဒီးတၢ် ဝဲခါဒုး ဘၣ်ဃးလၢပထိန့ၢ်သုလဲၤမးဒုးဝံၤလံ, ကဲ လဲၤပှ့ၤအီၣ်တၢ်အီၣ်တၢ်အီဖဲတနံၤညါအံၤ, ဘျီနံၤညါခဲန့ၣ်တၢ် ပှၤနီၢ် မုၢ်ဂၤနီၢ်ဒ့ၣ်န့ၣ်နီၤ, မုၢ်ဂၤနီၢ်ဒ့ၣ်န့ၣ် လဲၤပှ့ၤဒီးဝဲဒၣ်တၢ်အီၣ်တၢ်အီဒီး ဘၣ်ဃးလၢဖးဖီ ဒီးဆီဟၢအနီၤ ဒီးဘံယၤ ဖဲတအီၣ်ဂီၢ်ဖဲစပွဲခိၣ်န့ၣ်နီၤ ဖဲစပွဲခိၣ်န့ၣ် ဖဲတၢ်အီၣ်ဂီၢ်န့ၣ် လၢဖိၣ်ဃဲကၠီခးလံဒီးနီၢ်ဒ့ၣ်န့ၣ် တုၤမ့ၢ်လၢ ပှၤဖိသၣ်တဂၤန့ၣ် တဲယၤန့ၣ်ဘျီဒီး ပလံးတဲအီၤ ဘၣ်ဃးလၢဖိသၣ်ဝဲဒီး မ့ၢ်တၢ်တုၤလၢအတဲဝဲယၤဒီး ဘၣ်ယလီၤ, ပကနၣ်ဒီးဘၣ်လီၤ, မ့ၢ်တၢ်လၢအဝဲန့ၣ် တဲဝဲဒ်အံၤ, ဒ်သိးဒီးနဲထီၣ်ဃီန့ၣ် နတဲလၢနဖိ, ဝဲတဲဝဲဒၣ်နီၢ်ဒ့ၣ်နီၤ ပလံးတဲအီၤ နတဲလၢနဖိ အဝဲဒ်သိးဒီး ဖိၣ်ဃဲကၠီခးလံဃီဒီး တမ့ၢ်အဖိဘၣ် အကွၢ်ဒိၣ်ထီၣ်ဝဲ, အကွၢ်ဒိၣ်ထီၣ်ဝဲနာ်က့ဒီး လၢာ်အဂံၢ်လၢာ်အဘါ, လၢာ်အဂံၢ်လၢာ်အဘါ, တမ့ၢ်လၢအလၢာ်သူၣ်ကထံမ့ၢ်ဘၣ်, လၢာ်အဂံၢ်လၢာ်အဘါ လၢာ်ပၢၤထံကန့ၢ်ထံ, ဒီးဒ်သိးဒီးနဲဒၣ်ဃီန့ၣ် နီၢ်ဒ့ၣ်ဧၢ, နတဲလၢနဖိ သနာ်က့ဒီးနဘၣ်ဆါ ဒီးနဘၣ်ဒုးအီၣ်နုၢ် သနာ်က့ဒီးတယံာ်တယံာ်ဘၣ်, ဒ်သိးဒီး နဖိခွါတဲဒုးဘၣ်ယလီၤ, ဒ်သိးဒီးနသုကမၢဘၣ်ယၤခံဂၤဒဲးန့ၣ်, နသုခံဂၤအံၤန့ၣ် နဲဒၣ်နကဲယမိၢ်ယပၢ်တအိၣ်ဘၣ်, အဝဲခီကကွၢ်ဒိၣ်ထီၣ်ယၤတဂၤအံၤ, အမါတအိၣ်က့ဘၣ် ခံဂၤန့ၣ်သုအိၣ်ဃုာ်, သုအိၣ်ဃုာ်ဘျီန့ၣ်, ဒ်သိးဒီးအဝဲန့ၣ်ကမၢဘၣ်ယၤက့, ယမိၢ်ဒီးကမၢဘၣ်ယၤက့, ဒ်သိးဒီးယပၢ်ဒီးကမၢဘၣ်ယၤက့, ပကအိၣ်ဃုာ် ပဒီဖိမိၢ်ဒီဖိပၢ်သၢဂၤ ဒ်သိးပအိၣ်ဃုာ်အီၣ်ဃုာ်န့ၣ်, ကဲ နီၢ်ထိၣ်ကၠီၤပီၢ်ပလံး, နတၢ်ဆိကမိၣ်ဒ်လဲၣ်, ကးဝဲဒၣ်ပလံးန့ၣ်နီၤ. ပှၤပလံးတဲအီၤ, ဘၣ်ယလီၤ ဖိဒိၣ်ခွါတဲန့ၣ်, ဒ်သိးဒီးနမိၢ်ဒီးလီၢ်ကီနၤက့, ဒ်သိးဒီးနပၢ်ဒီးကွၢ်ဒိၣ်နီၢ်နၤ, တ တဲမ့ၢ်နပာ်ဘၣ်နာ်က့ဒီး ပှၤကွၢ်ဒိၣ်နၤတဂၤဒီး နပာ်ပာ်ဒ်သိးနပာ်ယဲလီၤ. ဘျီညါခဲန့ၣ်ကဲ တဲဝဲနီၢ်ဒ့ၣ်နဲဒၣ်န့ၣ် မ့ၢ်ဒၣ်ပှၤတၢ်အိၣ်ဖှိၣ်တဂၤ, နမ့ၢ်န့ၢ်ဘၣ်ဒီး ကၠီခးဒ့ၣ် ဖိၣ်ဃဲခးလံၣ် ဖိၣ်ဃဲခးလံၣ်နီၤ, နမ့ၢ်န့ၢ်ဘၣ်ဒီးဖိၣ်ဃဲခးလံၣ်န့ၣ် တဲဒၣ်နကဘၣ်အိၣ်ဃူခီၣ်လီၤကျီၤ ဘၣ်အိၣ်ဒီးတၢ်အဲၣ်တၢ်ကွံ, ဖဲမုၢ်တနံၤညါအံၤန့ၣ် ပကထိလဲၤမၤဆီၣ်က့မုၢ်ကဲ လဲၤပှ့ၤတၢ်အီၣ်တၢ်အီ ဘျီန့ၣ် အဝဲလဲၤပှ့ၤဝဲဒၣ်တၢ်အီၣ်တၢ်အီန့ၣ် ဖဲတပှဲၤအဂီၢ်န့ၣ်နီၤ, နီၢ်ဒ့ၣ်န့ၣ် လဲၤပှ့ၤဝဲဒၣ်တၢ်အီၣ်တၢ်အီန့ၣ် ဘၣ်ဃးလၢတၢ်တနံၤညါခဲန့ၣ် ပထိလဲၤမၤဆီၣ်က့မုၢ်, ဘျီညါခဲန့ၣ် ပထိလဲၤမၤဆီၣ်က့မုၢ်ဝံၤလံ, ဒ်သိးဒီးပလံးတၢ်န့ၣ် တဲအီၤတၢ်တနံၤညါဒုး ဘၣ်ဃးလၢမုၢ်နံၤဂ့ၤ ဒီးပကထိန့ၢ်သုလဲၤမၤ သုကဘၣ်အိၣ်ဃုာ် အဖိခွါတဲ ဝဲဒုးကဘၣ်အိၣ်ဃုာ်ဝဲ, သးဒ်သိးဒီးသးမိၢ်သးပၢ်, ဒီးဆူမဲာ်ညါ, ဒီးပကဖံးအီၣ်ပကမၤအီၣ် လၢအမုာ်လၢအဂ့ၤ, ဒီးပကအိၣ်ဘၣ်လၢခုၣ် ဒ်သိးဒီးယပၢ်ဝဲတဂၤန့ၣ် မ့ၢ်ဟးက့ၤနာ်က့ၤတဘျီလၢ်လၢ်န့ၣ် အခါဒုး ပတဟ့ၣ်အီၤတၢ်ခွဲးတၢ်ယာ်လၢၤဘၣ်, မ့ၢ်ဘၣ်ဃးလၢကဟးက့ၤအိၣ်ဃုာ်ဒီးသးမိၢ်ဒီး သးဟ့ၣ်အီၤတၢ်ခွဲးတၢ်ယာ်လၢၤဘၣ်, အခါဒုး သးမိၢ်ဒီး န့ၢ်ဝဲဒၣ်အဝၤလၢအဂၤလံ, ဘၣ်ဃးဒီးတၢ်ခဲလၢာ်န့ၣ် ပကအးလီၤလၢ ပလံးအစုပူၤလီၤ. မ့ၢ်ဟးက့ၤဘၣ်ဆၣ်တဘျီလၢ်လၢ်ဒီး ဘၣ်ဃးလၢသးပၢ်လၢညါတဂၤလၢတၢ်တ့သးတဂၤဒီး သးတဟ့ၣ်လၢၤတၢ်ခွဲးတၢ်ယာ်လၢၤဘၣ်. ဘျီညါခဲန့ၣ် ပလံးန့ၣ်ကွဲးနီၣ်ဝဲကြဲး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 ဘျီဒီး တလိၣ်ဘၣ် ဖိဒိၣ်ခွါတဲဒၣ်ဒုး မ့ၢ်ယၤန့ၣ်ဒုးဂ့ၤလံ, ပတဟ့ၣ်လၢၤတၢ်ခွဲးတၢ်ယာ်လၢၤဘၣ်, မ့ၢ်ဟးက့ၤနာ်က့တဘျီလၢ်လၢ်ဒီး အိၣ်ဒၣ်က့ၤလၢပစုပူၤလီၤ. မ့ၢ်ဟးက့ၤဘၣ်ဆၣ်လၢမ့ၢ်သူၣ်ဂဲၤဖးခိၣ် ဒီးမ့ၢ်ဟးက့ၤတဲအါတၢ် တနါမ့ၢ်က့န့ၣ် လဲၤတဲဘၣ် ပှၤဘၣ်မူဘၣ်ဒါ, ပှၤဘၣ်မူဘၣ်ဒါကရဲၣ်ကျဲၤဝဲ တဘျီန့ၣ် ပှၤတၢ်တုၤလၢပလံးကွဲးနီၣ်ကွဲးဃါဝံၤဘျီဒီး ပလံးန့ၣ် ဆၢဂ့ၤဆၢဝါအသုဝဲဘျီဒီး အဝဲပလံးန့ၣ်က့ၤဝဲဒၣ်န့ၣ်နီၤ. ပလံးက့ၤလီၤဒုးတၢ် ပမ့ၢ်ဘၣ်တဲယၤလဲၣ်နီၤ, ဖိၣ်ဃဲကၠီခးလံၣ်ဒီးနီၢ်ဒ့ၣ်န့ၣ် ဘၣ်အိၣ်ဃုာ်ဝဲန့ၣ်နီၤ, တၢ်ဖိခွါမၤအိၣ်ဃုာ်လီၤဒီး အိၣ်ဃုာ်ဝဲဒၣ်န့ၣ် တယံာ်တမီၢ်လဲၣ်နီၤ, ပှၤတဲဝဲဒၣ်ဘၣ်ဃးလၢ ဖိၣ်ဃဲခးလံၣ်န့ၣ် မ့ၢ်သးတုၤလၢန့ၢ်ထီၣ်အမါလီၤဒီး ပှၤခုဖံးခုမၤယဲလီၤန့ၣ် ခုဖံးခုမၤယဲလီၤ ဒ်သိးဒီးနီၢ်ဒ့ၣ်ဟီဒီး မၤသးလၢပှၤကဲဝဲဒၣ်လၢသ့ၣ်ခိၣ်ဖိမုၣ်ယါန့ၣ် အညီတၢ်အိၣ်တၢ်ယၢၤနီၤ, ပှၤ ပညါခဲန့ၣ် မ့ၢ်ဘၣ်ဃးလၢဖိၣ်ဃဲခးလံၣ်ဒီး ဒိးဘၣ်လၢကါမၤသးယဲလီၤနီၤ, ပှၤပျဲလီၤခံဝဲဒၣ်သၢဂၤန့ၣ်နီၤ, တဖိတမိၢ်န့ၣ် ဖိၣ်ဃဲခးလံၣ်န့ၣ်ဒုး ပှၤ အဝဲန့ၣ်ဒုးဘၣ် ဟးဝီက့ၤလၢကါအိၣ်ဝဲဒီးအပျဲၢ်ဒီးအဘီၣ်ကနၤယဲလီၤနီၤ, ဒ်သိးနီၢ်ဒ့ၣ်န့ၣ် အိၣ်ဒီးအပျဲၢ်ဒီးအဘီၣ်အိၣ်တပူၤဂၤညါခဲအံၤတက့ၢ်နီၤ, တၢ်ဒ်သိးဒီးပှၤထိးပှၤတီၤယဲန့ၣ် မ့မ့ၢ်လၢ ဖိၣ်ဃဲခးလံၣ်ဒုး ပှၤ ဝီထီၣ်ကါန့ၣ် ဝီထီၣ်ကါဒီးပှၤ ဒ်သိးအဖိခွါတဲအီၤဒ်လဲၣ် ပၢ်မၤသးဒ်လဲၣ်တဘျီညါခဲအံၤ, နန့ၢ်ဘၣ်ဒီး သးမိၢ်တဘျီညါခဲအံၤဒုး နအိၣ်မုာ်အိၣ်ယုၢ် ဒီးတဘၣ်ကိၢ်သူၣ်ဘၣ်ဂီၤသးလၢၤ ပဘၣ်ဟးထၢလၢစပြဲးပူၤ ယလ့မီယ့ပူၤလၢၤဘၣ် တဲဝဲဒၣ်, လၢအလဲၤပူၤကွံာ်လၢညါဒုး ပှၤ ပဘၣ်ထၢပှဲၤဒၣ်လ့မီယ့ပူၤ စပြဲးပူၤဒီး ပဘၣ်လဲၤဆါဝဲဒၣ်တနံၤ တနံၤသ့ၣ်န့ၢ်ယဲၢ်ဘး တဆံယန့ၣ်လီၤတဲဝဲ, ဒီးပမ့ၢ်တလဲၤယန့ၣ်ဘၣ်တခီဒီး ပတအီၣ်ဘၣ်ယဲဘၣ် တဲဖဲပမ့ၢ်မၤဃီဒီးပအီၣ်ဘၣ်ဒံး အိၣ်ဒီးအဖိခွါတဲဝဲ ပှၤဂ့ၤဒိၣ်မး တဘျီညါခဲအံၤဒုး န့ၢ်ဘၣ်သးဒီးနမိၢ်အံၤ, ဒီးပထံၣ်ဘၣ်ကျဲလၢအဂ့ၤ ပထံၣ်ဘၣ်ကျဲလၢအဝါ ပအိၣ်မုာ်အိၣ်ခုၣ်ဘၣ်, ပအိၣ် အိၣ်ဝဲဒၣ်တယံာ်တမီၢ်လဲၣ်, အိၣ်ဝဲဒၣ်တုၤမ့ၢ်လၢ အဖိခွါတဂၤန့ၣ် ဖိသၣ်ခွါဘျီဒုးတၢ် အိၣ်ဃုာ်ဆိးဃုာ်ဘျီဒီး ထီၣ်ဖိနိလံၤဒီးကတၢၢ်ဝဲဒၣ်န့ၣ်နီၤ, ဘၣ်ဃးဒီးလၢဖိၣ်ဃဲခးလံၣ်ဒီးနီၢ်ဒ့ၣ်, ဖိၣ်ဃဲခးလံၣ်ဒီးနီၢ်ဒ့ၣ်ဒုး ကတၢၢ်ဝဲဒၣ်လံနီၤ အဆဲးတအိၣ်ဘၣ်နီၤ, တုၤမ့ၢ်လၢကတၢၢ်လီၤဒုးတၢ် မၤတဘၣ်လီၤနီၤနီၤ ဖိဒိၣ်ကၢ်လံၤပုၢ်ဖိဝဲၢ်ဖိနီၤ ဘၣ်ဃးလၢနီၢ်ဒ့ၣ်ဒီးဖိၣ်ဃဲခးလံၣ်ဒုး ကတၢၢ်ဝဲဒၣ်ဖဲအံၤလီၤ တမူတကိး လၢကနၣ်တၢ်သ့ၣ်တဖၣ်ဒီး မၤသ့အီၣ်အိၣ်မၤထီၣ်ထီပူၤဒုၣ်ပူၤဒါ ဂ့ၤဒံးဘၣ်ဖိကိးဒံးနီၢ်ဂၤဒဲးလီၤနီၤ တၢ်ဘျုး.